တနံၤညါဒုး ပှၤဒိကနၣ်တၢ်ဖိ ကဲဝဲဒၣ်မုၢ်ဆၣ်နံၤ ကဲဝဲဒၣ်လၢလါ March အသီ 30 မးနီၤ. တၢ်ဂ့ၢ်တၢ်ကျိၤဒုးကတဲပၠးသုဒုး အလီၤတိၢ်လီၤဆီဒုးတအိၣ်ဒိၣ်ဒိၣ်ဘၣ်နာ်က့ဟီဒုး အိၣ်ဒၣ်ဂ့ၢ်တၢ်ကျိၤလၢ ဘၣ်တဲ အိၣ်မးခီမးန့ၣ် ခဲခဲဒုးပထံၣ်ယၤသးလၢ ပှၤလၢအမ့ၢ်ကနၣ်ဝဲယတဲတၢ်သ့ၣ်တဖၣ်ဒုး ယဆိကမိၣ်ဒုး အတကဲဝဲတၢ်လီၤကမၢကမၣ်ဘၣ်မးနီၤ. အဃိန့ၣ်ဒီး ဒီးပထံၣ်ဘၣ်လၢ ဖါတံၢ်မ့ၢ်အီၤလဲၤဒုးခဲခဲဒုး အဝဲစံၣ်လီၤက့ၤဝဲဒၣ်လံ, စံၣ်လီၤက့ၤဝဲဒၣ်လၢ ကီၢ်ပယီၤသုးခိၣ်ကျၢၢ်လံ ဒီးအဝဲတီၣ်ထီၣ်က့ၤဝဲဒၣ် ယံၤဝ့အူမးနီၤ. ယံၤဝ့အူလီၤဒုး အဝဲကဲထီၣ်ယံၤဝ့အူဒီး အဝဲကဲထီၣ်က့ၤဝဲဒၣ် ကီၢ်ပယီၤသုးခိၣ်ကျၢၢ်ခဲမး အဃိန့ၣ်ဒီး ပှၤလၢ တဲဝဲဒၣ် မ့ၢ်အီၤလဲၤမ့ၢ်သ့အံၤမ့ၢ်ပၠးဒုန့ၣ် ဒုးခဲကဘၣ်စးထီၣ်တဲကဒီးဝဲလၢ ယံၤဝ့အူမ့ၢ်သ့အံၤမ့ၢ်ပၠးမး ကဘၣ်တဲကဒါယါန့ၣ် ခီမီတဲဝဲဒၣ်မ့ၢ်အီၤလဲၤမ့ၢ်တသံဘၣ်န့ၣ် သးတက့ၤအီၤဒုးခဲကဘၣ်စးထီၣ်က့ၤဝဲဒၣ်လၢ ယံၤဝ့အူဂီၢ်မး လၢညါပနၢ်ဟူလၢ န့ၢ်ဝ့မ့ၢ်သ့အံၤမ့ၢ်ပၠး အခီမီန့ၣ် တၢ်လၢကီၢ်ပယီၤန့ၣ် ယအဲၣ်ဒိးတဲန့ၣ် ကီၢ်ပယီၤန့ၣ် အကဲထံကီၢ်တဘ့ၣ်လၢ အအိၣ်ဒီးတၢ်လၢတၢ်ပှဲၤခဲလၢာ်လံ. တၢ်အိၣ်သၢမံၤလၢကိးဝဲဒၣ် state ထံကီၢ် အဝဲန့ၣ် nation ကလုာ် ဘၣ်ဃးလၢပဒိၣ်န့ၣ် တၢ်အိၣ်လၢပှဲၤခဲလၢာ်လီၤ. ပဒိၣ်န့ၣ် အကဟဲထီၣ်လၢမဲာ်ကွံနါကွံ ဟဲထီၣ်လၢမဲာ်နံၤကမှံ ဟဲထီၣ်လၢမဲာ်အုၣ်လုာ်မဲာ်မတၤတသ့ၣ်ညါဝဲဒၣ်န့ၣ် ပယီၤကီၢ်န့ၣ် ပှၤပၢတၢ်ပြးတၢ်ပကိးလၢပဒိၣ်န့ၣ်အိၣ်လီၤမး. ခီမီပဒိၣ်မ့ၢ်တအိၣ်ဘၣ်လီၤန့ၣ်ဒီး သုးန့ၣ်အိၣ်လီၤထီဘိလီၤ. ခီမီပယီၤကီၢ်န့ၣ် ကဲထံကီၢ်တဘ့ၣ်လၢတၢ်လၢတၢ်ပှဲၤအိၣ်လၢာ်လံမး လၢထံဒ်ထံကီၢ်တဘ့ၣ်အက့ၢ်အဂီၤန့ၣ် အဃိန့ၣ်ဒီး နကလဲၤဆီတလဲအီၤန့ၣ် ကမ့ၢ်ဒၣ်တၢ်တခါလၢတၢ်ဂုာ်နုာ်လီၤသးတၢ်စိတၢ်ကမီၤလီၤ. အဃိန့ၣ်ဒီး အခဲအံၤဒီးပထံၣ်ဘၣ်လၢ ဖါတံၢ်မ့ၢ်အီၤလဲၤဒုးစံၣ်လီၤလံ, ဖါတံၢ်အီၤမ့ၢ်စံၣ်လီၤဒီး လၢပှၤထီၣ်ဖါတံၢ်မ့ၢ်အီၤလဲၤ အလီၢ်ဂီၤဒုန့ၣ် အိၣ်ဝဲဒၣ်လၢ ယံၤဝ့အူ, ယံၤဝ့အူထီၣ်ဝဲဒၣ်, ဒီးမ့မ့ၢ်လၢ စိဝ့ဂီၤဒုန့ၣ် အဝဲတထီၣ်ဘၣ်အဃိဒီး လၢ တချုးလၢတၢ်ရဲၣ်တၢ်ကျဲၤဝဲကဲထီၣ်အခါန့ၣ် ခီမီန့ၣ် ပယီၤကီၢ်န့ၣ် ပာ်လီၤဝဲဒၣ်လၢအိၣ်ဝဲဒၣ်ဒီးပှၤကူၣ်လိာ်တၢ်တဖုမးနီၤ, ကီၢ်ပယီၤပှၤကူၣ်လိာ်တၢ်တဖု, ကီၢ်ပယီၤပှၤကူၣ်လိာ်တၢ်တဖုန့ၣ် အဝဲန့ၣ်အီၤဒုန့ၣ် တၢ်တယာ်လၢပှၤကူၣ်လိာ်တၢ်အခိၣ်န့ၣ် ကဘၣ်ဝဲ ဖါတံၢ်မ့ၢ်အီၤလဲၤကကဲထီၣ်ပှၤကူၣ်လိာ်တၢ်အခိၣ်, မ့တမ့ၢ်ဖါတံၢ်အီၤမ့ၢ်အီၤလဲၤအီၤန့ၣ် ကဲထီၣ်ဝဲကီၢ်ခိၣ်မးနီၤ. နဂီၢ်န့ၣ် တၢ်လၢပှၤကူၣ်လိာ်တၢ်ဟီဒုန့ၣ် အမံၤတဒိၣ်သၣ်တဒိၣ်ယၤသိးကီၢ်ခိၣ်ဘၣ်. အဃိန့ၣ်ဒီး ဘၣ်သ့ၣ်သ့ၣ်န့ၣ် ပှၤနီၤဒွးဒၣ်လၢကဘၣ်မ့ၢ်လၢဖါတံၢ်မ့ၢ်အီၤလဲၤ, ဒီးပထံၣ်စ့ၢ်ကီးလၢပယီၤဘျီၣ်ဒိၣ်အပူၤန့ၣ် အဝဲ အမၤမၤဝဲဒၣ်တၢ်ဆှၢထီၣ်ဝဲဒၣ် ပှၤလၢကဲထီၣ်ဝဲ ကီၢ်ခိၣ်တၢကီၢ်ခိၣ်ခံန့ၣ် ဆှၢထီၣ်ဝဲလံဒီးလၢအကျါန့ၣ် ပာ်ဝဲဒၣ်ဒီး ပာ်စ့ၢ်ကီးဝဲဒၣ်ဒီး ဖါတံၢ်မ့ၢ်အီၤလဲၤအမံၤမးနီၤ, ဖါတံၢ်မ့ၢ်အီၤလဲၤအမံၤ ဒီးလၢအကျါန့ၣ် ပာ်စ့ၢ်ကီးဝဲဒၣ်ဒီးပှၤကညီမးနီၤ, ပှၤကညီလၢ ပှၤကညီတဂၤမးနီၤ, ပာ်ဒီးပှၤကညီတဂၤလၢအအိၣ်လၢကညီကီၢ်စဲၣ်န့ၣ် အဝဲဒၣ်ပှၤဆှၢထီၣ်လၢကကဲထီၣ်ဝဲဒၣ်လၢ ကဘၣ်သ့ၣ်သ့ၣ်န့ၣ် ဒီးအိၣ်တဂၤဒံးမးခံဂၤမးနီၤ, ခံဂၤန့ၣ် ကကဲဝဲဒၣ် ကွၢ်ပၠးဒုးကွၢ်ဃုဝဲန့ၣ်သုဖဲ ပှၤခံဂၤဒုန့ၣ် ကကဲထီၣ်ဝဲဒၣ် ကကဲထီၣ်ဝဲဒၣ် ကီၢ်ခိၣ်ခံတဂၤဂၤမးနီၤ, ကီၢ်ခိၣ်ခံတဂၤဂၤ ဒီး နဂီၢ်ဒုဒီးတၢ်ကဆၢတဲာ် တနွံညါဒု ဆိကမိၣ်န့ၣ် ပကသ့ၣ်ညါဘၣ်စၢၤမးနီၤ, အဝဲဒၣ်ဘၣ်ဃးလၢ တၢ်သ့ၣ်တဖၣ်အီၤဒုလၢပကသ့ၣ်ညါဘၣ်မတၤတဂၤကဲထီၣ်, အဝဲန့ၣ်ဖဲန့ၣ် နမ့ၢ်ကွၢ်ဖဲန့ၣ် နကထံၣ်ဘၣ်ဝဲဒၣ်လၢ ဧရာဝတီ ပာ်ဖျါထီၣ်ဝဲလီၤမး ထဲအဝဲန့ၣ် အကဲဝဲဒၣ် အဝဲပာ်ဒီးပကညီမုၣ်တဂၤ ကဲဝဲဒၣ်လၢ နါနံၤနံၤအ့မးနီၤ, နါနံၤနံၤအ့ဒီး Doctor မနၤထူကၠၤ အဲၣ်စး ကၠၤမးနီၤ, မနၤထူကၠၤမးနီၤ, ကိးတဘၣ်ဘၣ် ဆိကမိၣ်ပှၤကကဲဝဲဒၣ် မနၤ ကဘၣ်သ့ၣ်မ့ၢ်ပအိၣ်ဘၣ်သ့ၣ်ဘၣ် ပကဲဝဲဒၣ် မ့ၢ်ကလုာ်ဒီးကလုာ် ယမ့ၢ်ဆံးဧါကဆံးဧါ ဒုးတဲဘၣ်မးနီၤ. အဃိန့ၣ်ဒီး နာ်က့အဝဲ မ့မ့ၢ်လၢနါနံၤနံၤအ့တဂၤဒီးကဲပကညီလီၤမးနီၤ. အဃိန့ၣ်ဒီး ပှၤခံဂၤဒ်ဒီး ခဲကီၢ်တၢ်ကပာ်ပနီၣ်လၢကန့ၢ်ဘၣ် ကန့ၢ်ကဲထီၣ်ဝဲဒၣ် ကီၢ်ခိၣ်ခံတဂၤမး vice president, အဝဲ vice president မးနီၤ. ဒီးမ့မ့ၢ်လၢ ဖါတံၢ်မ့ၢ်အီၤလဲၤအီၤဒုး ပှၤဆိကမိၣ်လၢကကဲထီၣ်ဝဲဒၣ်ကီၢ်ခိၣ်မးနီၤ. မ့ၢ်တကဲထီၣ်ကီၢ်ခိၣ်ဘၣ်အီၤဒုးဒီး အဝဲဒၣ်ကကဲဝဲဒၣ်ပှၤကူၣ်လိာ်တၢ်ပှဲၤလီၤဆ့ၣ်နီၤမးနီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ်ကီၢ်ပယီၤတၢ်ဂ့ၢ်နီၣ်က့ၢ်အီၤဒုးဒီး ပက့ၤကွၢ်ကဒါခီဖျိလၢပယီၤမၤတၢ်ရဲၣ်တၢ်ကျဲၤယါဝံၤလံအဃိဒီး လၢ KNU တခီပၤနာ်က့န့ၣ် မၤတၢ်ရဲၣ်တၢ်ကျဲၤတခါအံၤ ဒုးအိၣ်ထီၣ်ဝဲတၢ်ကရၢကရိကိးဝဲလၢ SCEF ဘၣ်ဃးလၢကိးဝဲဒၣ်လၢခီမီန့ၣ် အကိးဝဲလၢ federal မး ကိးဝဲဒၣ်လၢ federal ကဒုးကဲထီၣ်ကီၢ်ပယီၤတဘ့ၣ်န့ၣ် လၢတၢ်အိၣ်ဃုာ်အီၣ်ဃုာ် ခီမီတၢ်အိၣ်ဃုာ်အီၣ်ဃုာ် ကမျၢၢ်ပၢပြးသနူ စၢဖှိၣ်တဲန့ၣ်မးနီၤ. တၢ်လၢ federal န့ၣ် တၢ်အိၣ်ဃုာ်အီၣ်ဃုာ် democracy, democratic န့ၣ် ခီမီန့ၣ် ကမျၢၢ်ပၢပြး အတၢ်စၢဖှိၣ်မးနီၤ, union န့ၣ် တၢ်စၢဖှိၣ် union န့ၣ် စၢဖှိၣ်အဃိန့ၣ် ဒီးလၢတၢ်ကရၢကရိဝဲဒုးအိၣ်ဝဲဒၣ် တၢ်အိၣ်ဝဲဒၣ် KIO ပၣ် KNU, CNF အိၣ်ဝဲဒၣ်ကရံၣ်နံၤ ဒီး CRPS ဒီး NUG မး အိၣ်ဒၣ်ဖဲလီၤ. ဒီးနမ့ၢ်ကွၢ်လၢပှၤလၢ အဒုးအိၣ်ထီၣ်ဝဲတၢ်ကရၢကရိသ့ၣ်တဖၣ်အံၤန့ၣ် ပမ့ၢ်ကွၢ်ဖဲဖဲန့ၣ် တမ့ၢ်ပှၤလၢအဂံၢ်ဆူၣ်ဘါဆူၣ်လဲၣ်ကိၢ်ဘၣ်. ဒီးပမ့ၢ်ကွၢ် KNU နာ်က့န့ၣ် တမ့ၢ်လၢအဂံၢ်ဘါအိၣ်လဲၣ်ကိၢ်ဘၣ်. KNU န့ၣ် အသုးခဲလၢာ်ကၠီဘျီမးန့ၣ် ကအိၣ်တကလးတကလးဘျဲၣ်လီၤ ထဲန့ၣ်လီၤ. ဒီး KIO ဒုး ဘၣ်သ့ၣ်သ့ၣ်ဒုးကအါတစဲး တဂၤဝဲန့ၣ် ကအိၣ်တကလးဘျဲၣ်ခံကလးဒုးထဲန့ၣ်ကအိၣ်က့ၤ. ဒီး CNF နာ်က့ ကအိၣ်တကလးဘျဲၣ်ခံကလးထဲန့ၣ်လီၤ. ဒီးပှၤတပတဲမးလၢပှၤတဒူၣ်အံၤန့ၣ် အသုးနီၣ်ဂံၢ်နီၣ်ဒွးန့ၣ် တမ့ၢ်လၢအိၣ်ဒီဒူၣ်ဒီထၢဘၣ်. ဒီးမ့ၢ်ပာ်ဖှိၣ်လိာ်သးခဲလၢာ်ကၠီဘျီန့ၣ် ဒီး CRPH CRPH စ့ၢ်ကီးဒုး ပကတဲမးလၢအိၣ်လၢ ဖီလာ်တအိၣ်ဝဲဒၣ် PDF မးနီၤ. အဃိန့ၣ်ဒီး ပှၤသ့ၣ်တဖၣ်မ့ၢ်ပာ်ဖှိၣ်န့ၣ် မ့ၢ်ဒိပတဲလၢခံကလးပြးန့ၣ် ခံကလး ဃုကလး ခံကလး လွံၢ်ကလး ဃုကလး ဃိးကလး ကသုးကအိၣ်ဝဲတကလီၢ်ထဲထဲန့ၣ် အသုးအိၣ်တကလီၢ်ထဲထဲန့ၣ်န့ၣ် ပမ့ၢ်တဲလၢအသုးအိၣ်တကလီၢ်ထဲထဲန့ၣ်န့ၣ် ဒီးပှၤအဝဲတကလီၢ်ထဲထဲန့ၣ်န့ၣ် အဝဲ လၢပကိးဝဲဒၣ်လၢ operation ကမ့ၢ်မး operation န့ၣ် ကမၤဝဲဒၣ်န့ၣ် အသုးန့ၣ် ကဘၣ်ဝဲဒၣ် ကအိၣ်ဝဲဒၣ်ယဲၢ်ကလးလီၤ. အဝဲယဲၢ်ကလးန့ၣ် ကဘၣ်အိၣ်လၢကစၢ်တၢ်လီၢ်ဒၣ်ဝဲ operation မ့ၢ်မးတၢ်ဒုးတၢ်ယၤ တၢ်ထီၣ်ဒုးန့ၣ် အဃိန့ၣ်ဒီး နမ့ၢ်ကွၢ်လၢကီၢ်ပယီၤတၢ်အိၣ်သးန့ၣ် ပယီၤသုးန့ၣ် နသုးအိၣ်တကလီၢ်န့ၣ်ဒုးပယီၤတန့ၢ်ဘၣ်. မ့ၢ်လၢပယီၤသုးန့ၣ် အဂံၢ်ဘါဖးဆူၣ်မ့ၢ်လီၤန့ၣ် ပှၤအိၣ်လၢခူလၢဝ့ၢ်သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢအဃိ နမ့ၢ်ကွၢ်လၢပယီၤဟီၣ်ခိၣ်ဂီၤန့ၣ် အပှၤနီၣ်ဂံၢ်နီၣ်ဒွးန့ၣ် အါလၢဝ့ၢ်ပူၤလီၤ. ဒီးလၢကစၢၢ်ကျိၤကျါန့ၣ် ပယီၤပီၣ်န့ၢ်ဝဲစှၤလီၤ. အဂၤတခီဒီး အဝဲဒၣ်တၢ်လၢကသိး KNU မၤဝဲခဲန့ၣ် အဝဲနမ့ၢ်တၢ်တခါဒီး က့ၤကဒါက့ၤလီၢ်လီၢ်အသိးလၢမၤနၢၤပျီကၠိလီၤ. မၤနၢၤပျီကၠိန့ၣ် အဒုးအိၣ်ထီၣ်ဝဲတၢ်ကရၢကရိဒ်ဒ်သိးအံၤလီၤ. တၢ်ဂ့ၢ်ဒုးတမ့ၢ်အမံၤတခါဘၣ် မံၤလၢအသီတခါမးနီၤ. အဝဲန့ၣ် အတမ့ၢ်တၢ်တခါလၢအတိၢ်လီၤဆီဘၣ်. အဃိန့ၣ် ပမ့ၢ်ကွၢ်လၢမၤနၢၤပျီကၠိန့ၣ်ညါခါန့ၣ် 1994 95 ဘၣ်န့ၣ် ဖဲန့ၣ်န့ၣ် ပကညီသုးန့ၣ်အိၣ်ဒၣ် KNLA တဒူၣ်လီၤ. ပှၤလၢအဂၤအိၣ်နီတဒူၣ်ဘၣ် ပတဲတၢ်ကတိၤလၢအလၢာ်မးနီၤ. အိၣ် KNLA တဒူၣ်လီၤန့ၣ် ပယီၤထီၣ်တပှၢ်တၢၢ်န့ၣ် မီဖိက့ၢ် မဲာ်တဝီ မဲာ်လး တၢ်လီၢ်လၢဆူၣ်ဆူၣ်တၢ်လီၢ်တၢ်လီၢ်လၢ မဲာ်လး တၢ်လီၢ်လၢအဒိၣ်ဒိၣ်ဒၣ်န့ၣ်မး တဲမးလၢပယီၤထီၣ်တပှၢ်တၢၢ်န့ၣ်လီၤလီၤ ယသးမၤနၢၤပျီန့ၣ် ပယီၤထီၣ်န့ၣ်လီၤအံၤလီၤ. အဃိန့ၣ်ဒီး ကဲဝဲဒၣ် နမ့ၢ်ကွၢ်လၢတၢ်အိၣ်သးခဲခဲအံၤန့ၣ် လၢပယီၤသုးန့ၣ် နဂံၢ်ဘါန့ၣ် ဆူၣ်ယံာ်လီၤဒီးတၢ်စုကဝဲၤစိၤ ဒီးခဲခဲအံၤန့ၣ် ပယီၤန့ၣ်န့ၣ် အတဒုးတၢ်လၢအနီၢ်ကစၢ်အသိးလၢအပူၤကွံာ်လၢၤဘၣ်. ပယီၤန့ၣ် လၢအပူၤကွံာ်အသိးလၢမီဖိက့ၢ်ကၠိ မဲာ်လးကၠိ ပှၤခးကၠိဒၣ်ဘၣ်န့ၣ် ပယီၤန့ၣ် ဟဲထီၣ်လၢနီၢ်ကစၢ်လီၤ. ဟဲထီၣ်န့ၣ် ခးသံဝဲထီၣ်ပှၤသုးကွၢ်လၢအကဲဘၣ်သုးသ့ၣ်တဖၣ်န့ၣ် တဲပျးဝဲန့ၣ် ပှၤခးသံတၢ်ခဲခဲပယီၤတဒုးအါယၤန့ၣ်လၢၤဘၣ်. ပယီၤတဟဲထီၣ်လၢနီၢ်ကစၢ်ဒ်သိးအဝဲဒၣ်ဒ့ၣ်လၢၤဘၣ်. ပယီၤန့ၣ်လၢပူၤကွံာ်န့ၣ် ဒုးတၢ်ဟဲထီၣ်ဒီးနီၢ်ကစၢ်ဒ့ၣ်လၢၤဘၣ် ဒုးတၢ်ဟဲထီၣ်ညါပူတဃံလၢသးပှၤခး ခဲခဲတမ့ၢ်ညါ ပယီၤခးက့ၤလၢ ခဲန့ၣ် ပယီၤသူက့ၤလၢ drone ပယီၤသူက့ၤလၢကဘီယူၤန့ၣ် အမျးကယၤ ပတဲလၢ 70 ဃၣ်ဃၣ်န့ၣ် ခဲန့ၣ် ပယီၤန့ၣ်သူဝဲဒၣ်ကဘီယူၤတ drone ဒီးဟဲထီၣ်ဝဲလၢကစၢ်န့ၣ် အိၣ်ဒၣ်မျးကယၤ 30 လီၤ. အဃိန့ၣ်ဒီး တၢ်ဒုးန့ၣ် အမဲာ်သၣ်ဆီတလဲဒီဒူၣ်ညါဒီး နတၢ်စုကဝဲၤမ့ၢ်တအိၣ်ဘၣ် မ့ၢ်တလီၤတဂ့ၤမးန့ၣ် ကဒုးလီၤပှီၢ်ပယီၤယသးလၢအတဲဝဲခဲအံၤန့ၣ် အတၢ်အံၤန့ၣ် KNU တၢ်အံၤန့ၣ် အတဲဝဲဒၣ်လၢအကသူၣ်ထီၣ်ဝဲကီၢ်ပယီၤ federal ဖဲန့ၣ် အကလဲၤဆီတလဲပယီၤကီၢ်ဖဲန့ၣ် အကမၤဝဲဒၣ်န့ၣ် အဝဲန့ၣ် နမ့ၢ်ကွၢ်လၢတၢ်အိၣ်သးနီၢ်နီၢ်န့ၣ် အကဲအသးတသ့ဘၣ် တၢ်ဒုးကဲအသးတသ့လၢၤဘၣ်. မ့ၢ်လီၤဒုးန့ၣ် တၢ်လၢ အကဲထီၣ်ကသးကသ့အဂီၢ်န့ၣ် အကဘၣ်လဲၤထံၣ်လိာ်သးဒီးပယီၤလီၤ. အမ့ၢ်တလဲၤထံၣ်သးလၢပယီၤဘၣ်န့ၣ် အကဲအသးတသ့လၢၤ. အဃိန့ၣ်ဒီး လၢတၢ်ဝဲဖီခိၣ်န့ၣ် လၢတၢ်ဝဲဖီခိၣ်န့ၣ် ပမ့ၢ်ကွၢ်န့ၣ် ကဘၣ်ဒိဆါလၢကမျၢၢ်လီၤ. ပှၤလၢအဘၣ်ဒိဆါကတၢၢ်န့ၣ် ကမ့ၢ်ဒၣ်ကမျၢၢ်လီၤ. ဒီးဖဲန့ၣ်နမ့ၢ်ကွၢ်ကနၤ အဝဲ draft ဝဲဒၣ် draft န့ၣ် ကဲဝဲတၢ်မၤ ပာ်လီၤဝဲတၢ်မၤကျဲသ့ၣ်တဖၣ် တၢ်မၤကျဲတဖၣ်လၢကဆီတလဲဝဲကီၢ်ပယီၤ 2008 တၢ်ဘျၢမ့ၢ်ဂ့ၤမ့ၢ်နီၤ. တၢ်သ့ၣ်တဖၣ်န့ၣ် ပမ့ၢ်တဲလၢကတိၤလၢ တမ့ၢ်ပှၤကညီထံရူၢ်ကီၢ်သဲးလၢၤဘၣ် ကဲထီၣ်ပယီၤထံရူၢ်ကီၢ်သဲး မ့ၢ်ဒၣ်ပှၤမၤအီၣ်ပယီၤထံရူၢ်ကီၢ်သဲးတၢ်မၤခဲလၢာ်လီၤ. တၢ်သ့ၣ်တဖၣ် ယသးလၢ federal မ့ၢ်ဂ့ၤ democracy တၢ်တဘၣ်ဃးဒီးပှၤကညီလၢၤဘၣ် တၢ်ဒ်န့ၣ်. အဃိန့ၣ်ဒီး ယတဂၤလၢယတၢ်ဆိကမိၣ်န့ၣ် ယလီၤသးဘၣ်ဒိဖးဒိၣ်ညါလၢကမျၢၢ်သ့ၣ်တဖၣ်အဂီၢ်မ့ၢ်နီၤ. ပှၤကညီဖိလၢကစၢၢ်ကျါကလိကျါ ပှၤကစၢၢ်ခိၣ်ဖိလၢစၢ် ပှၤကစၢၢ်ခိၣ်ဖိသ့ၣ်တဖၣ်န့ၣ် ပယီၤဟဲမၤဒီးဘၣ်ဒိနး အပှၤကလုာ်မၤဒီးဘၣ်ဒိနးလီၤ. ဖဲတၢ်ဒိၣ်ယသုးက့ယဲၢ်ခဲခဲအံၤန့ၣ် ခီမီန့ၣ် လဲၤကဲသုးတဘူၣ်ဘၣ်ဒီး ဘၣ်လဲၤကဲမ့ၢ်အီၤ မ့ၢ်တလဲၤဘၣ်ဒီးဝဲဖီၣ် ဘျီဒုန့ၣ် မ့ၢ်လဲၤဒီးသံဒီးဝဲဒံးထွဲကွၢ်ထွဲယဲၢ်ဘၣ်. အဂၤန့ၣ် ဝဲဘၣ်တူၢ်ထီၣ်လၢအပှၤကလုာ်မၤနၢၤမၤဃၣ်အီၤတဆီလံ. မ့ၢ်ဘျီဒုဒီး ပယီၤဟဲခးလီၤဒီး ဘၣ်တဆါဆီဒီး ခံဆီမး ဘၣ်တူၢ်တၢ်န့ၣ်ခံဆီ ပတဲမၤတူၢ်တၢ်ခံဆီ. အဃိန့ၣ်ဒီး ဖးနးယါမး ပမ့ၢ်ကထိၣ်လၢတြီၤဒီး သုးက့နွံ ပတဲမးလၢဖးကီၢ်ရ့ၣ်န့ၣ် ကိညါဖးဒိၣ်, ဖးကီၢ်ရ့ၣ်သုးက့နွံန့ၣ် ခီဖျိလၢအိၣ်ဒီး DKBA PC BGF အဃိန့ၣ် ပတဲမးလၢ KNU မၤနၢ်စၢၤဝဲတဘူၣ်ဘၣ်မး ခီမီ KNU မၤဝဲ ပမ့ၢ်တဲတၢ်တိၤလၢ KNU မၤဝဲပျံၤဆူၣ်ဆူၣ်တန့ၢ်ဘၣ်မး, မ့ၢ်ထုးဝဲဆူၣ်ဆူၣ်ဒီး အခီမီဒီး အတညီလၢအဂီၢ်ဘၣ်အဃိန့ၣ် ပတဲလၢပှၤဘၣ်ဒိဆါအသိးလၢ သုးက့နွံန့ၣ် တဲတဲလၢသုးက့နွံန့ၣ် ဘၣ်စံးဘျုးစံးဖှိၣ်ဘၣ်လၢ DKBA PC BGF န့ၣ် ဘၣ်စံးဘျုးစံးဖှိၣ်လီၤဝဲဒ်န့ၣ်. အဃိန့ၣ် ပှၤလၢအိၣ်ဝဲဒၣ်လၢ KNU ဖီလာ်လိၤလိၤထီၣ်ဒီး ကဘၣ်တူၢ်တၢ်ဖးယံာ်ဒံးမး မ့ၢ်ကွၢ်လၢလံာ်ဝဲပိၢ်န့ၣ် တၢ်ရဲၣ်န့ၣ် အကဲထီၣ်သးတသ့ဘၣ်တဂၤလၢတၢ်ထံၣ်န့ၣ်မ့ၢ်လဲၣ်. အကဲသးမ့ၢ်သ့ဒၣ်လဲာ်န့ၣ် ပယီၤကီၢ်န့ၣ် မ့ၢ်ကဲထီၣ်တၢ်အိၣ်ဃုာ်ဃုာ်န့ၣ် ကမၤသးသိး အဝဲဒၣ် India အကီၢ်ကမၤသးဒီး Russia ကီၢ်လီၤမးန့ၣ်, ပတဲလၢအမဲရကၤဒီး ကဲထီၣ်သးကသ့နာ်က့သ့ၣ်န့ၣ် ပတဲလၢ တၢ်လၢကီၢ်ပယီၤန့ၣ် ကဲဝဲထံကီၢ်တဘ့ၣ်လၢအတတူၢ်လိာ်ဝဲဒၣ်ပှၤကီၢ်မုၢ်နုာ်ဖိ ပတဲလၢအလုၢ်အလၢ်ထူသနူယိာ်အဃိန့ၣ်, ဘၣ်သ့ၣ်သ့ၣ်ဒီးအမဲရကၤန့ၣ် ကဲထီၣ်ကသ့တကသ့က့ၤနာ်က့သ့ၣ်န့ၣ် ကတံာ်တာ်ဖးယံာ်ဒ်သိးလၢ Canada မ့ၢ်ဂ့ၤမးနီၤ, မ့ၢ်လၢကီၢ်မုၢ်နုာ်တၢ်အိၣ်ဃုာ်အီၣ်ဃုာ်ဂီၢ်ဒ်န့ၣ် အိၣ်ဝဲဒၣ် Canada, Australia ဒီး အမဲရကၤမးနီၤ, အဃိန့ၣ်ဒီး ကကဲထီၣ်သးန့ၣ် ဖးကီဝဲ, မ့ၢ်ဖးကီယၤအဃိန့ၣ် ပယီၤဒ်န့ၣ် တၢ်ဆိကမိၣ်ဆိကမးအီၤဒ်န့ၣ် လဲၤကဒါတပာ်တၢ်အံၤလီၤအဃိန့ၣ် ကဲဝဲတၢ်ဂ့ၢ်ကီဖးဒိၣ်မး ခီမ့ၢ်န့ၣ် ပှၤလၢအဘၣ်ဒိဆါကတၢၢ်ဒီး ကမ့ၢ်တၢ်ကမျၢၢ်လီၤမးနီၤ, အဃိန့ၣ်ဒီး ပက့ၤကွၢ်ကဒီးလၢခဲအံၤန့ၣ် ဖါတံၢ်မ့ၢ်အီၤလဲၣ်န့ၣ် အကကဲကီၢ်ခိၣ်န့ၣ် အယဲၢ်နံၣ်လီၤ. မ့ၢ် 2030 န့ၣ် ဖါတံၢ်မ့ၢ်အီၤလဲၣ် တမံၤတမံၤအကစံၣ်လီၤလီၤ. မ့ၢ်ကဲကီၢ်ခိၣ်ဂ့ၤ ကဲပှၤကူၣ်လိာ်တၢ်ဂ့ၤန့ၣ် 2030 န့ၣ် ကစံၣ်လီၤ. ဒီးပမ့ၢ်ကွၢ်ကဒီးလၢပယီၤသုးခိၣ်ကျၢၢ်လၢအထီၣ်ကဒါခဲတဂၤလၢ ယ့ဝဲအူန့ၣ် အညါဘီဒံးလီၤ. ပှၤစှၤကတၢၢ်န့ၣ် နံၣ် 10 ဒ် okay လီၤ. အဃိလၢယ့ဝဲအူန့ၣ် အနံၣ် 60 ဆၢန့ၣ်ကလီၤဘၣ်ယၤဒီး 60 အဃိန့ၣ်ဒီး ဘၣ်ယၤကွဲးတၢ်ကွဲးဝဲညံအိၣ်ပှဲၤနံၣ်ဒီးကွဲးဝဲလဲၣ် အိၣ်တခါ ယထံၣ်တၢ်ကစီၣ်တခါမး 60 ဘျဲၣ်ယၤန့ၣ်က့လီၤအဃိန့ၣ်ဒီး နတမံၤတမံၤဝဲညံဝဲအူဒီး အဝဲအကဲဝဲဒၣ်သုး ခီမီကဲဝဲဒၣ်သုးခိၣ်ကျၢၢ်န့ၣ် နံၣ် 10 န့ၣ်လီၤတံၢ်လီၤမး. အခီမီန့ၣ် ပကပာ်လီၤယ့ဝဲအူန့ၣ် ကကဲထီၣ်ဝဲသုးခိၣ်ကျၢၢ်နံၣ် 10 မ့ၢ်ကဲထီၣ်ဝဲနံၣ် 10 န့ၣ် ယ့ဝဲအူန့ၣ် မ့ၢ်ကဲထီၣ်သုးခိၣ်ကျၢၢ်နံၣ် 10 န့ၣ် ကလဲၤဝဲဒၣ် အဝဲခံအမူဒါတုၤလၢ 2035 မး 2035 န့ၣ် ညံဝဲအူကစံၣ်လီၤ. ဒီး 2035 ညံဝဲအူမ့ၢ်စံၣ်လီၤအီၤဒ်န့ၣ် အဝဲန့ၣ်အီၤဒ်န့ၣ် ပှၤကထီၣ်ဝဲလၢအသီတဂၤဒီး မ့ၢ်ဧါနီၤ အဝဲန့ၣ်ဖါတံၢ်မ့ၢ်အီၤလဲၣ်နၤကီၢ်ပှ့ၤဒီး တၢ်ဆီတလဲန့ၣ် ပကထံၣ်ဘၣ်လၢကီၢ်ခိၣ်ကဆီတလဲလၢ 2030 န့ၣ် အဝဲန့ၣ် ဝဲမ့ၢ်သ့ၣ်သ့ၣ်ပှၤလၢ ပတဲမးလၢပယီၤသုးလၢအဟံးတၢ်စိတၢ်ကမီၤတဒူၣ်အဂီၢ်ဒီး 2030 န့ၣ် ခီမီန့ၣ် ကီၢ်ခိၣ်ကဟဲထီၣ်က့ၤလၢသီတဂၤဒီး ကဟဲထီၣ်ဝဲဒၣ် မ့ၢ်လၢပှၤဒၣ်အသးပှၢ်ခဲလၢာ်လီၤ သးပှၢ်ခဲလၢာ် အါတက့ၢ်လၢကအိၣ်ဘၣ်အိၣ်ပှ့ၤလၢ သးလၢစိဝ့နၤကဘၣ်အိၣ်ပှ့ၤလီၤ. နပှၤလၢအဖီလာ်သ့ၣ်တဖၣ်န့ၣ် ကဟဲထီၣ်ကဒီးဝဲလီၤဒ်န့ၣ် အဝဲန့ၣ် တၢ်ဆီတလဲန့ၣ် ကအိၣ်တဒိၣ်တဆံးမး ဖဲန့ၣ်ကဒိၣ်တဆံး ခီမီပယီၤထံကီၢ်ဒီးပယီၤပၢလၢကစၢ်စ့ကၠဲလီၤမး ပယီၤပၢပယီၤကစၢ်ကီၢ်ဒီးပယီၤပၢဝဲလၢကစၢ်စရီလီၤမး တၢ်လၢနပၢထံပၢကီၢ်န့ၣ် ဟးကနၣ်ဝဲထံဂၤကီၢ်ဂၤကလုၢ်တသ့ဘၣ်မး မ့ၢ်ဟးကနၣ်ဝဲထံဂၤကီၢ်ဂၤကလုၢ်လီၤ ဒ်သိးပှၤထံဂၤကီၢ်ဟဲပၢနၤလီၤန့ၣ် အဃိန့ၣ် ပယီၤန့ၣ် အမၤတၢ်န့ၣ်ဘၣ် ပယီၤန့ၣ်မၤတၢ်ဖးဘၣ်ညါ ခီမီပှၤတဲဖဲလဲၣ်တဲန့ၣ် အဝဲပၢဒ်သိးကစၢ်တၢ်မိၣ်န့ၢ်သးလီဒ်သိးအကဲဝဲ ထံကီၢ်တဘ့ၣ်သိးဒီးအဝဲပၢဝဲလီၤ. ခီမီတကနၣ်ပှၤကလုၢ် နမ့ၢ်ကနၣ်ပှၤကလုၢ်လီၤ ထံကီၢ်ဘ့ၣ်နလိၣ်ပၢလီၤ နမၢပှၤဟဲပၢနၤန့ၣ်ဝံၤလီၤ. အခီမီန့ၣ် အဝဲတကနၣ်ဝဲဘၣ်ဒီး အဝဲပၢဝဲလၢကစၢ်တၢ်ရဲၣ်တၢ်ကျဲၤအိၣ်သိးဒ်သိးကစၢ် ပတဲလဲၣ်တၢ် မၤပာ်လီၤကျဲအသိးဒီးမၤဝဲဒၣ်လီၤမးနီၤ. အဝဲန့ၣ်မ့ၢ်တၢ်တခါလၢအဘၣ်လီၤဝဲန့ၣ် အဃိန့ၣ်ဒီး ကီၢ်ပယီၤဖိလၢအဒုးက့ၤပယီၤရၢၢ်န့ၣ် အိၣ်ဒၣ်ပှၤတကျၢၤဘၣ်လီၤဝဲရၢၢ်န့ၣ် မ့တမ့ၢ်ဘၣ်ဒီးပှၤလဲၤမညီထီၣ်န့ၢ်အီၤ မ့ၢ်ပှၤလဲၤသ့ကစီခိၣ်နူာ်လီၤ. ပှၤပယီၤဖိလၢကျၢၤရၢၢ်န့ၣ် လ့ၤတက့ၤတဖီၣ်ထီၣ်စုကဝဲၤထီဒါက့ၤဝဲဒၣ်အပယီၤသုးဘၣ်. အဝဲန့ၣ်ပဘၣ်နၢ်ပၢၢ်ဝဲန့ၣ်မးနီၤ. အဝဲန့ၣ်တခါဝဲန့ၣ် ဒီးပမ့ၢ်က့ၤကွၢ်ကဒီးကဒီးလၢ ပပှၤကညီတၢ်အိၣ်သး ယတဲဝံၤတဘျီဘျီလၢ KNU န့ၣ် အအိၣ်တဆၢထၢၣ်လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်ဖဲန့ၣ် အလံာ်ဒုးဖျါလံမးနီၤ. အဃိန့ၣ် အဲၣ်ဒိးက့ၤတဲလီၤတံၢ်ဒီးလၢပှၤတနီၤတဲဝဲဒၣ်လၢ KNU န့ၣ်ကမၤထံသဘျ့ကီၢ်သဘျ့လီၤ. KNU ခဲခဲလိၣ်ဘၣ်တအိၣ်ဆၢလၢထံသဘျ့ကီၢ်သဘျ့လီၤ, အိၣ်ဆၢလၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်လီၤ. အမ့ၢ်တဲသုဒ်အံၤဒ်နုၤ ခီဖျိ တၢ်လၢ KNU တဲဝဲဆူၣ်ကတၢၢ်တခါန့ၣ် တဲဝဲဒၣ်ပကမၤကီၢ်ပယီၤတၢ်အိၣ်ဃုာ်အီၣ်ဃုာ်မ့ၢ်ဝံၤမးကမၤထံသဘျ့ကီၢ်သဘျ့ စံးယါန့ၣ် ခီမီဖျီသးမ့ၢ်ဝံၤမးန့ၣ် ကမၤလီၤဖးကမၤ တၢ်ဝဲန့ၣ်အကဲထီၣ်သးတသ့ဘၣ်. တၢ်ဝဲန့ၣ်ကဲထီၣ်သးတသ့ဘၣ်, တကဲထီၣ်သးလ့ၤတက့ၤတသ့ဘၣ်. ပယီၤကီၢ်န့ၣ် ပယီၤသုးဝဲန့ၣ် ပယီၤသုးမ့ၢ်တအိၣ်ဘၣ်ဆၣ်သနာ်က့န့ၣ် အတၢ်အိၣ်ဃုာ်အီၣ်ဃုာ်လၢ KNU တဲဝဲလၢ federal ဝဲန့ၣ် အကဲထီၣ်သးတသ့ဘၣ်. မ့ၢ်လၢပယီၤကီၢ်န့ၣ် အတၢ်ပၢတၢ်ပြးမ့ၢ်ဂ့ၤ အတၢ်ပာ်လီၤသးန့ၣ် အဝဲယီဝဲဒၣ် အယီဝဲဒၣ်လၢတၢ်အိၣ်ဃုာ်အီၣ်ဃုာ်ယ့ၤ ဘျီန့ၣ် တၢ်စၢဖှိၣ်ယ့ၤ ပယီၤန့ၣ် ယီဝဲခံခါသၢခါ ပယီၤတၢ်ပၢတၢ်ပြးန့ၣ် နကွၢ်က့ၤလီၤယီဝဲဒၣ် နကွၢ်သိးလၢကီၢ်စဲၣ်တဘ့ၣ်တဘ့ၣ်န့ၣ် အဝဲတၢ်န့ၣ် အကီၢ်စဲၣ်တဘ့ၣ်ဘ့ၣ်န့ၣ် အဝဲလဲၤဝဲဒ်သိးလၢ တၢ်အိၣ်ဃုာ်အီၣ်ဃုာ်ပိၢ်စၢ်လီၤ. ခီမီ ဘၣ်ဆၣ်သနာ်က့န့ၣ် တပှဲၤတုာ်ဘၣ်. အဝဲတပှဲၤတုာ်ဘၣ်မးနီၤ အဝဲန့ၣ် ဒီးနမ့ၢ်ကွၢ်သိးလၢဝၤတပၤန့ၣ် လဲၤဝဲသိးလၢနီၢ်ကစၢ်ဟီၣ်ကဝီၤတၢ်ပၢလီၤသးကီလီကီလၢ autonomy ပိၢ်စၢ်တၢ်ဝဲသးန့ၣ်မး. အဃိန့ၣ်ဒီး အဆူညါဒီး ပသ့ၣ်ညါလၢဖါတံၢ်မ့ၢ်အီၤလဲၣ်န့ၣ် ဆူညါဒီး 5 နံၣ်န့ၣ် အဝဲကစံၣ်လီၤပှၤကထီၣ်လၢအသီ နလၢသုးခိၣ်ကျၢၢ်တဂၤအီၤဒုန့ၣ် အဝဲကစဲးမၤဒၣ် ကတၢၢ်နံၣ် 10 မ့ၢ်ဧါ လၢ 2035 အဝဲန့ၣ်မးန့ၣ် အဝဲကစံၣ်လီၤကဒီး မ့ၢ်ဧါ. အဝဲမ့ၢ်စံၣ်လီၤအီၤန့ၣ်နီၤ အတၢ်ခွဲးတၢ်ယာ်အိၣ်လၢကကဲထီၣ်ကီၢ်ခိၣ်ဒံးဖဲန့ၣ် ဘၣ်သ့ၣ်ဒီး ပှၤ ယ့ဝ့အူန့ၣ် အဝဲကကဲထီၣ်ကဒါကီၢ်ခိၣ်သ့ မ့ၢ်တကဲဘၣ်သ့နာ်က့ဒီးသးလၢတၢ်အိၣ်သးဟီၣ်ခိၣ်လီၤ. နတမံၤမ့ၢ်န့ၣ် ပမ့ၢ်ကွၢ်လၢ KNU တၢ် KNU ဒ်ယတဲဝံၤလံ KNU တၢ်အိၣ်သးလၢခဲခဲဒၣ်အိၣ်ဆၢလၢကီၢ်ပယီၤ ခီမီန့ၣ် အဲၣ်ဒိးတဲဝဲဒၣ်လၢ ကဒုးဝဲဒၣ်ပယီၤတဒူၣ်အံၤလၢ ပယီၤသုးတဒူၣ်အံၤလၢလီၤပှီၢ်လီၤမး. အတၢ်ဝဲနီၣ်ဂံၢ်တၢမးမးန့ၣ် ဆူညါဒီးနံၣ် 10 န့ၣ် ပှၤလၢအတဲဝဲဒၣ်ပယီၤသုး ကဒုးလီၤပှီၢ်ပယီၤသုးဒီးအသံတဘျုးဂၤလံ. မ့ၢ်လၢ KNU နာ်က့အသးပှၢ်တဘျုးဂၤညါ ပတဲလၢအသးပှၢ်သံမး တမ့ၢ်တဲလၢ တမ့ၢ်လၢပှၤမၤသံမၤဝီဘၣ်. ခီမီပတဲမးလၢအခ့ဘၣ်ခးဘၣ်သံန့ၣ် ကအိၣ်တဘျုးဂၤလံ ဘၣ်သ့ၣ်သ့ၣ်န့ၣ် ဆူညါနံၣ် 10 မ့ၢ်နီၤ. ခီမီပှၤတနီၤနံၣ်မ့ၢ်အိၣ် 80 ဂၤ ဆူညါနံၣ် 10 န့ၣ် 90, 90 န့ၣ်မ့ၢ်မူနာ်က့န့ၣ် မူပှၢ်တဃဲၤလီၤ. အဃိန့ၣ် တဂၤခံဂၤန့ၣ် ကသံလီၤစှၤတၢ်တၢ်လီၤမ့ၢ်ဧါ. အဃိန့ၣ်ဒီး နမ့ၢ်ကွၢ်တၢ်ဆီတလဲန့ၣ် အနံၣ် 10 ဖီခိၣ်န့ၣ် တၢ်ဆီတလဲတအိၣ်နီတမံၤဘၣ်. ဆူညါဒီးနံၣ် 10 န့ၣ် တၢ်ဆီတလဲတအိၣ်ဘၣ်. တၢ်လၢနမ့ၢ်ဂဲၤဆၢလၢ တၢ်အိၣ်ဃုာ်အဃုာ်န့ၣ် တၢ်ဆီတလဲဘၣ်. နာ်က့န့ၣ် တၢ်တခါလၢကဘၣ်နၢ်ပၢၢ်ဝဲလၢ အမ့ၢ်စဲးဝဲဒၣ်လၢ တၢ်အိၣ်ဃုာ်အဃုာ်လဲၤလိၤလီၤန့ၣ် ပှၤကညီသုးန့ၣ်ကလီၤစှၤလီၤ. ခီမီ KNLA န့ၣ် KNDO ကလီၤစှၤ. တၢ်လၢတၢ်ဒုးန့ၣ် မၤယံာ်ယံာ်လီၤ တူၢ်တန့ၢ်ဘၣ်. သုးမုၢ်သံၣ်ဘိန့ၣ် တူၢ်တန့ၢ်ဘၣ်လီၤန့ၣ် ကမျၢၢ်န့ၣ် တူၢ်တန့ၢ်ဘၣ်. ကမျၢၢ်န့ၣ်ဃုကျဲလီၤ. အန့ၣ်ဃုကျဲဟးထီၣ်လီၤဝဲန့ၣ်. အဃိန့ၣ် ကွၢ်ဝဲခဲလၢတၢ်ဒုးကဲထီၣ်ခဲအံၤန့ၣ် ပှၤကညီလီၤအိၣ်ကဒါက့ၤလၢသုးက့တၢသ့ၣ်တဖၣ်န့ၣ်, ပှၤကညီလီၤအိၣ်ကဒါက့ၤလၢသုးက့တၢသ့ၣ်တဖၣ်န့ၣ် ခဲခဲအံၤန့ၣ် တၢ်ဒုးကဲထီၣ်န့ၣ် သုဘၣ်စံၣ်လီၤကဒါဆူၣ်ဝ့တကူၣ်အိၣ်, ဘၣ်စံၣ်လီၤကဒါဆူၣ်မီၣ်လမၠဲၤအိၣ်, ခီမီန့ၣ် ဘၣ်က့ၤစံၣ်ကဒါဆူၣ်န့ၣ်ပာ်မး အိၣ်မးခဲခဲပှၤကညီဖိန့ၣ်, အဝဲန့ၣ် တၢ်အိၣ်သးန့ၣ် ကဲထီၣ်သးလၢ ခီမီန့ၣ် တၢ်ဒုးတၢ်ယၤဝဲန့ၣ် အတမ့ၢ်လၢကဲဘျုးလၢကမျၢၢ်ဂီၢ်နီတမံၤဘၣ်. မ့ၢ်ဒၣ်တၢ်တခါလၢအမၤဘၣ်ဒိဆါ ကမျၢၢ်လီၤမးဝဲန့ၣ် ပတဲဒၣ်ကတိၤလၢလၢ်န့ၣ် ခီမီန့ၣ် နာ်က့ဒီးပှၤတနီၤဒီးစံၣ်ဂၤဆူယိၤကီၢ်, ပှၤလၢအိၣ်ဘူးဒီးယိၤကီၢ်ဒီးစံၣ်ယိၤကီၢ်ယသး ပှၤလၢတၢ်ဖီလာ်တဒူၣ် ပှၤလၢပတဲလၢကစၢၢ်ဝါ လၢသုးက့တၢသ့ၣ်တဖၣ်န့ၣ် အတ့ဘၣ်စံၣ်လီၤကဒါဆူၣ်, တနီၤစံၣ်လီၤကဆူၣ် အဝဲဒၣ် မီၣ်လမၠဲၤ တနီၤစံၣ်လီၤဒီးဆူၣ်ဖးအပူၤမးနီၤ. အဝဲန့ၣ် ပမ့ၢ်ကွၢ်လၢပှၤစံၣ်တၢ်ဖီခိၣ်န့ၣ် ခဲန့ၣ် တမ့ၢ်လၢပှၤစံၣ်လၢဒုၣ်ဒါဝဲ, ပှၤစံၣ်ဝဲပှၤခံဒူၣ်အ့ၣ်လိာ်သး, ပတဲမနုၤဒီးလၢ ပှၤစံၣ်ဝဲဒ်သိးလၢမ့မ့ၢ်ပှၤနီၢ်ဒီမါဝၤန့ၣ် ပှၤစံၣ်ဝဲပှၤဒီမါဝၤခံဂၤန့ၣ် အ့ၣ်လိာ်သးအဃိဒီး ပဘၣ်စံၣ်ဝဲလၢတလါ, ကဘၣ်စံၣ်ဝဲလၢအဃိမး တၢ်အိၣ်သးကဲထီၣ်ခဲခဲန့ၣ်. အဃိန့ၣ်ဒီး ဆူညါနံၣ် 10 န့ၣ် 2035, 2035 ဒီး လၢ KNU ပှၤတီခိၣ်ရိၣ်မဲကဲတနီၤဒီးကအိၣ်ဘှံးလံ, နာ်က့ဒီးပှၤလၢခံတဒူၣ်ဒီးကဲထီၣ်က့ၤ ခိၣ်အနၢ်န့ၣ်လီၤတံၢ်လီၤ. ပဟ့ၣ်တၢ်ဒိယါသိးလၢ ပတဲလၢပဖုကွဲၤထူဝ့သးတဝၢ်သ့ၣ်ကအိၣ်ဘှံးလံ ဆူညါနံၣ် 10 မးနီၤ. ကအိၣ်ဘှံးစၢ်န့ၣ် တမ့ၢ်အသံဘၣ်မး သးပှၢ်ဒီးမၤတပ့ၢ်လၢၤဘၣ်ဒီးအိၣ်ဘှံးသး, နာ်က့န့ၣ် ဆူညါနံၣ် 10 န့ၣ် ပကထံၣ်ဘၣ်က့ၤပှၤဟဲထီၣ်ခဲကဲတဒူၣ်န့ၣ် မ့ၢ်ကွၢ်ဒ်သိးလၢ ဘၣ်သ့ၣ်ပကၠီလၢ်ထိမ့ၢ်ဂ့ၤ, ဒ်သိးလၢပပုၢ်လီၤအဲၣ်မူမ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် ဆူညါနံၣ် 10 န့ၣ် အဝဲန့ၣ် ပှၤသ့ၣ်တဖၣ်န့ၣ် ကကဲထီၣ်ဝဲဒၣ် ကကဲထီၣ်ဘၣ်ကဒါ ပတဲလၢ KNU ပတဲလၢနဲၣ်ရွဲၣ်နဲၣ်သရၣ်တကဲထီဘိကမံးတံာ်ဧါ, ထီဘိကမံးအဝဲ ဘၣ်သ့ၣ်သ့ၣ်ကဲထီၣ်လၢ KNU ကရၢခိၣ်ခံဂၤမး ကဲထီၣ်လၢန့ၣ်မးနီၤ. အဝဲန့ၣ် နာ်က့န့ၣ် ခီဖျိ KNU န့ၣ် အဝဲအိၣ်ဆၢထၢၣ်ဝဲဒၣ်လၢ ကီၢ်ပယီၤတၢ်အိၣ်ဃုာ်အီၣ်ဃုာ်ဝဲအိၣ်န့ၣ် federal ဝဲအဃိန့ၣ်ဒီး အဃိန့ၣ်ဒီး မ့ၢ်တဆီတလဲဘၣ်န့ၣ် လ့ၤတက့ၤတၢ်ဆီတလဲအိၣ်တသ့ဘၣ်. ခီမီန့ၣ် ဟဲတဒူၣ်ဒူၣ်အံၤဒီး ကဘၣ်မၤဒၣ်တၢ် federal, ဟဲတဒူၣ်ဒူၣ်အံၤဒီး ကဘၣ်မၤဒၣ်တၢ်အိၣ်ဃုာ်အီၣ်ဃုာ်ဝဲလီၤ. အဃိလၢတၢ်ဃုထၢန့ၣ် 4 နံၣ်တဘျီဂ့ၤ, 8 နံၣ်တဘျီဂ့ၤ, နံၣ် 10 တဘျီဂ့ၤန့ၣ် အမ့ၢ်တဆီတလဲဘၣ်န့ၣ် လ့ၤတက့ၤတၢ်ဆီတလဲလိာ်ဘၣ် လၢပှၤကညီဖိကျါလၢ KNU ကျါန့ၣ် ကအိၣ်ဒၣ်အ federal ဝဲလီၤ, တၢ်အိၣ်ဃုာ်အီၣ်ဃုာ်ဝဲလီၤ. အဝဲန့ၣ်တခါ အဃိန့ၣ်ဒီး အဝဲန့ၣ် ဆူညါနံၣ် 10 ခီမီတၢ်လၢကဲထီၣ်သးခဲန့ၣ် ပတဲမးလၢတၢ်ကတိၤလၢမ့ၢ်ဒၣ်တၢ်သးအုးလီၤ လၢပှၤကညီဖိအဂီၢ်န့ၣ် ဘၣ်တူၢ်ဘၣ်ခီၣ်ဒီးမၤသံမၤဝီ, တၢ်လၢပယီၤန့ၣ် အကဲဝဲထံကီၢ်တဘ့ၣ် ပဒိၣ်တဖုသုး ထံကီၢ်သုး, အဃိန့ၣ်ဒီး နမ့ၢ်လဲၤခးဝဲဒီးပှၤကခးနၤလီၤ. အဃိန့ၣ် ပယီၤန့ၣ် အဝဲဒုးတၢ်န့ၣ် တမ့ၢ်ဒုးဒ်သိး ပယီၤန့ၣ်ဒုးတၢ်န့ၣ် မၤလီၤဝဲဒၣ်စံအိၣ်မး, မၤလီၤဝဲဒၣ် ခီမီတၢ်တခါအံၤန့ၣ် အသူဟီၣ်ကဝီၤတၢ်တခါ အဂီၤဟီၣ်ကဝီၤ ကိးဝဲဒၣ်မတၤလဲၣ် အနံၤမံၤနံၤ မတၤလဲၣ် မတၤဒုးမံၤနံၤမံၤနံၤ ကိးရၣ်မးတၢ်န့ၣ် ပယီၤတၢ်န့ၣ် ခီမီဟီၣ်ကဝီၤန့ၣ် အိၣ်ဒီးအသူအဂီၤဝါပာ်လီၤဝဲတၢ်တၢ်န့ၣ်အိၣ်မး ခီမီန့ၣ် အဒိပှၤတဒူၣ်တဒူၣ်မ့ၢ်အိၣ်လၢ အဝဲအမဲကိးဝဲဒၣ်လၢ အသူဟီၣ်ကဝီၤန့ၣ် ယါလီၤလၢကၠီလီၤ. မ့ၢ် ဖိဒံအဖိသၣ်သူၣ်က့သးပှၢ်ကျၢၤဘၣ် မ့ၢ်ယါလီၤယါလီၤ. အဝဲန့ၣ် ခီမီပယီၤဒုးတၢ်န့ၣ် အဝဲပာ်လီၤဃာ်ဝဲဒၣ် strategy သ့ၣ်တဖၣ်န့ၣ်အိၣ်မး တၢ်မၤ တၢ်မၤအဃိန့ၣ် နာ်က့ခဲဒုးပယီၤတမၤ operation တဟဲထီၣ်တၢ်ဒုးတၢ်ဒုး တဟဲထီၣ်ခးတၢ်ဒုးတၢ်ဒုးဘၣ် နာ်က့ဒုးဒီး ပတဲတဘၣ်ဘၣ်မး ကီၢ်ခိၣ် ကီၢ်ဝဲဒၣ် လၢ မ့ၢ်အီၤလဲၤမ့ၢ်ထီၣ်ဒီး နာ်က့မ့ၢ်အီၤလဲၤမ့ၢ်ထီၣ်ဒီး ယဆိကမိၣ် တမ့ၢ်လၢတၢ်ဒုးတၢ်ယၤဒီး ကမၤဝဲဒိၣ်ဒိၣ်မုၢ်မုၢ်ဘၣ် ဘၣ်လၢဖါတံၢ်မ့ၢ်အီၤလဲၤန့ၣ် ယမ့ၢ်ကွၢ်န့ၣ် ပှၤန့ၣ်အသးဂ့ၤလီၤ မ့ၢ်အီၤလဲၤန့ၣ်အသးဂ့ၤလီၤ. ခီမီန့ၣ် ဒ်သိးပှၤမၤအသိးဒီးမၤဆၢက့ၤဝဲလီၤ နာ်က့လၢ အတၢ်ပာ်သးအိၣ်လၢ အခးထီၣ် အခးမၤလၢယသးလၢပူၤကွံာ်ဒံးတအိၣ်ဘၣ်. အဃိန့ၣ်ဒီး ကၢ်သိးပတဲမးလၢဖါတံၢ်မ့ၢ်အီၤလဲၤလၢကမၤပတီၢ်သးလၢတဲာ်လွံၢ်တဲာ်န့ၣ်တအိၣ်ဘၣ်. အဃိန့ၣ်မ့ၢ်နီၤ နာ်က့အီၤဒုးဖါတံၢ်မ့ၢ်အီၤလဲၤမ့ၢ်စံၣ်လီၤန့ၣ် ပှၤလၢကထီၣ်ကဒါလၢခံတဂၤန့ၣ် အဝဲန့ၣ် ဘၣ်ကွၢ်လၢတၢ် ဘၣ်ကွၢ်လၢခီမီန့ၣ် တၢ်ကဆီတလဲကအိၣ် ဘၣ်သ့ၣ်ကမၤဆူၣ်ထီၣ်ဝဲ ကမၤစၢ်လီၤဝဲ ပတဲတဘၣ်ဘၣ်မ့ၢ်နီၤ. နမ့မ့ၢ်ဖါတံၢ်မ့ၢ်အီၤလဲၤအိၣ်ဒံးခါဆၢကတီၢ်ခါန့ၣ် တၢ်အိၣ်သးန့ၣ် okay လီၤ. ခီမီန့ၣ် ကသးဟုၣ်န့ၢ်သးလီၤ. အဃိန့ၣ်ဒီး အဝဲမ့ၢ်တၢ်တခါလၢ အဲၣ်ဒိးတဲပျးသုမ့ၢ်နီၤ. အဃိန့ၣ်ဒီး ဆူညါတခါလၢယအဲၣ်ဒိးတဲက့ၤန့ၣ် အဃိန့ၣ် ပတဲလၢ KNU လံ ခဲန့ၣ် ပကတဲကဒါလၢ ကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်လၢအိၣ်သူၣ်အသးတဒူၣ်န့ၣ် ဆူညါနံၣ် 10 နာ်က့န့ၣ် အပှၤမ့ၢ်တအါထီၣ်ဘၣ်န့ၣ် တၢ်တလဲၤနီတလိၣ်ဘၣ်. အပှၤစံးန့ၣ် အသုးကဘၣ်အါထီၣ်မ့ၢ်နီၤ. အသုးမ့ၢ်တအါထီၣ်ဘၣ်န့ၣ် တၢ်တလဲၤနီတလိၣ်ဘၣ်. ဒီး ဆူညါနံၣ် 10 ဒီးန့ၣ် ပှၤလၢအကဲဘၣ်ယကီၢ်သူလ့ၤပဒိၣ် လၢပတဲလဲၣ် ပဒိၣ်ပတြီၤ ပဒိၣ်တက့တခီဒူၣ်ဃီဒ်န့ၣ် အဝဲဒၣ်ဆူညါတဆံနၤ ကအိၣ်ဘှံးတဘျုးဂၤညါ ဒ်သိးဆၣ်ဂ့ၤဖိမ့ၢ်ဂ့ၤ ဒ်သိးယတဲဝံတဘျီ ဒ်သိးပဖုလီၤဒူမ့ၢ်ဂ့ၤ ပဖုကဲလိာ်မ့ၢ် ဆူညါနံၣ်တဆံဒီးန့ၣ် အိၣ်ဘှံးလီၤ. တမ့ၢ်လၢအသံဘၣ် ပတဲလၢအသးပှၢ်န့ၣ်မၤတပ့ၢ်လၢၤဘၣ်မးနီၤ. အဃိန့ၣ်ဒီး ဖုနၢၤဒါဒုး ဆူညါနံၣ်တဆံဒုးမၤဝဲကဲဒံး နာ်က့အါကတၢၢ်နံၣ်တဆံလီၤ ဖုနၢၤဒါနာ်က့န့ၣ် ဆိကမိၣ်န့ၣ် နံၣ်တဆံဘျဲၣ်ဒုးကန့ၢ်ဧါဒုးတဲတဘၣ်ဘၣ်. ဖုနၢၤဒါနာ်က့န့ၣ် ပှၤန့ၣ်ဒုး နံၣ်အိၣ်စှၤလဲၣ်ဒုးတဲတဘၣ်ဘၣ်. ယဆိကမိၣ်ဒုးကဘူးထီၣ်လၢ 60 ဃၣ်ဃၣ်လံယဲၢ်ဂၤ 60 ဝဲန့ၣ် 50 ဘျဲၣ်, မ့ၢ်အိၣ်ဖဲ 50 ဘျဲၣ်ဒီး ဆူညါဒီးနံၣ်တဆံဒုး ဆူညါဒီးနံၣ်တဆံဒီးဒုး 60 ဘျဲၣ်ဒုး okay လီၤ. ဆူညါန့ၣ် ပတဲမးလၢဖုနၢၤဒါဆူညါနံၣ် 15 နံၣ်, 15 နံၣ်စိၤ ကအိၣ်ဝဲဒၣ် ခံ အိၣ်ဝဲဒၣ်လၢ အဝဲ 15 နံၣ်စိၤ ကအိၣ်ဝဲဒၣ်လၢ 2035 မ့ၢ်ဧါ 2040, 15 နံၣ်န့ၣ် ကဘၣ်လၢ 2040, 2040 မးနီၤ, 2040. အဃိန့ၣ်ဒီး တၢ်ဆီတလဲကအိၣ်ဖဲန့ၣ်တခါ နာ်က့န့ၣ် ယဆိကမိၣ် ကီၢ်သူလ့ၤဒုး ပှၤလၢအလဲၤဆၢလၢထံသဘျ့ကီၢ်သဘျ့တဒူၣ်န့ၣ်ဃီဒုးဒီး ပှၤန့ၣ်ပှၤသုတၢ်ဂီၤမ့ၢ်ဂီၤမ့ၢ်ဘၣ်, ပှၤလၢအကဆၢလၢထံသဘျ့ကီၢ်သဘျ့တဒူၣ်န့ၣ်ဃီဒုးဒီး အဂံၢ်ဘါမ့ၢ်ဆူၣ်ထီၣ်ဒုး တၢ်ဆီတလဲအိၣ်သ့က့လီၤမး. ဂံၢ်ဘါမ့ၢ်တဆူၣ်ထီၣ်ဘၣ်ဒုး ကဲထီၣ်ဘၣ် လဲၤတန့ၢ်က့ၤတန့ၢ်ဘၣ်ဒီး ဆူညါနံၣ် 10 ဘျဲၣ်န့ၣ် တၢ်တဆီတလဲအိၣ်ဒီဒူၣ်ဝဲ, နံၣ် 10 ဘျဲၣ်န့ၣ် တၢ်နံၣ် 10 ဘျဲၣ်တီၢ်ပူၤန့ၣ် မ့ၢ်တဲတၢ်ကတိၤလၢဖုန့ၣ် ဟဲဒီဒူၣ်က့ၤဒီဒူၣ်မး. အဃိန့ၣ်ဒီး အဝဲမ့ၢ်တၢ်တခါလၢ မ့ၢ်တၢ်တခါလၢယအဲၣ်ဒိးတဲပျးမးနီၤ. အဃိန့ၣ် နဒုးတမံၤတမံၤဒီး ပသ့ၣ်ညါစဲလၢ KNU န့ၣ် အဝဲတဲစ့စ့လီၤဒီး KNU ကွဲးဒၣ်ကသူၣ်ထီၣ်ဝဲကီၢ်ပယီၤတၢ်အိၣ်ဃုာ်အီၣ်ဃုာ် ကိးဝဲ Federal Democratic Union မးနီၤ. အဃိန့ၣ် အခဲခဲဒုး ယဆိကမိၣ်ဒုး တၢ်လီၤဆီတအိၣ်ဒံးဘၣ်, အိၣ်ဒၣ်လၢဘၣ်ခိးကွၢ်က့ၤလၢပယီၤ ပာ်လီၤဝဲဒၣ်အခိၣ်နၢ်, ကီၢ်ခိၣ်မ့ၢ်ဝံၤမးမး ကီၢ်ခိၣ်မ့ၢ်ဝံၤလီၤဒုး ကအိၣ်ဒၣ်ဒီး policy, ကီၢ်ခိၣ်မ့ၢ်သူၣ်ထီၣ်ပဒိၣ်မ့ၢ်ဝံၤ, ခဲခဲန့ၣ် အသူၣ်ထီၣ်ပဒိၣ်မ့ၢ်ဝံၤလံဘျီဒုးန့ၣ် ဝဲန့ၣ် ကီၢ်ခိၣ်ဝဲပဒိၣ်သ့ၣ်တဖၣ်ကပာ်လီၤဝဲတၢ်မၤကျဲတခါတခါတခါမး, အဃိန့ၣ် ပဘၣ်ခိးကွၢ်လၢပယီၤတၢ်မၤကျဲဖီခိၣ်, မ့မ့ၢ်အသးလၢပှၤတဂၤလၢယတၢ်ထံၣ်လီၤမး, ဘၣ်သ့ၣ်သ့ၣ်ဒီး ကမၣ်သ့ဘၣ်သ့မး, မ့မ့ၢ်အသးလၢပှၤကသူၣ်ထီၣ်ဝဲကီၢ်ပယီၤ federal ဒီး အခီပညီတအိၣ်မး တၢ်ဒ်အံၤန့ၣ် အိၣ်ဒၣ်တၢ်မၤလၢာ်ဝဲတၢ်ဆၢကတီၢ်လီၤမး, ခီမီန့ၣ် အိၣ်ဒၣ်မ့ၢ်ဒၣ်တၢ်မၤသံမၤဝီလိာ်သးကဒဲကဒဲ, အိၣ်ဒၣ်တၢ်အ့ၣ်လိာ်ဝါလိာ်လိာ်သးကဒဲကဒဲလၢအတဟ့ၣ်ဝဲဒၣ် တၢ်ဘျုးတၢ်ဖှိၣ်လၢကမျၢၢ်ဂီၢ်ဘၣ်မး, မ့ၢ်ပတဲတၢ်ကတိၤလၢလၢ်န့ၣ် ကဲဒၣ်တၢ်သးဝံၣ်လၢ ကမျၢၢ်န့ၣ်ကဘၣ်စဲးတူၢ်တၢ်ဖးယံာ်ဒံးမး, အခီမီန့ၣ်ဒုး မ့ၢ်တၢ်သးဝံၣ်တခါလီၤမ့ၢ်လၢ အနီၢ်ကီၢ်န့ၣ် KNU န့ၣ် ခဲခဲန့ၣ် အကြၢးထံၣ်လိာ်သးဒီးပယီၤ ကြၢးတဲသကိးတၢ်, မ့ၢ်ဘျီန့ၣ် အကြၢး အစှၤကတၢၢ် KNU န့ၣ် မ့ၢ်တဲသးမ့ၢ်တအဲၣ်ဒိးထံသဘျ့ကီၢ်သဘျ့ဘၣ်န့ၣ် အစှၤကတၢၢ်န့ၣ် ကဘၣ်ဃုထၢဝဲဒၣ် autonomy ကလီၤကိးလီၤ autonomy, autonomy ခီမီဟီၣ်ကဝီၤနီၢ်ကစၢ်ဒၣ်ပၢလီၤသးန့ၣ် အဝဲန့ၣ် KNU ကဘၣ်လဲၤဝဲလၢန့ၣ်တပၤနီၢ်ကီၢ်န့ၣ်, မ့ၢ်လဲၤန့ၣ်တပၤအီၤဒ်န့ၣ် အခီမီန့ၣ် နမၤတၢ်ပတုာ်တၢ်ခးဒီးပယီၤ ဘျီနဝံၣ်ဆၢထၢၣ်သး, ခီမီတၢ်ပတုာ်တၢ်ခးဆၢထၢၣ်ဒီးန့ၣ် ဝံၣ်ဆၢထၢၣ်သးလဲၤလူလီၤ, ပတုာ်တၢ်ခးဝံၣ်ဆၢထၢၣ်သးလဲၤလူ, အဝဲဒ်န့ၣ် အဝဲတဘၣ်ဒိကမျၢၢ်ဘၣ်မး တဘၣ်ဒိကမျၢၢ်ဘၣ်, နမၤအီၣ်မုၢ်ကျိၤဝဲၤကွာ်သ့လီၤ, ခဲခဲန့ၣ် ပမ့ၢ်ကွၢ်ပှၤမၤမုၢ်ကျိၤဝဲၤကွာ်န့ၣ် မၤလၢကိးလီၤ, ပှၤလၢမၤအီၣ်မုၢ်ကျိၤဝဲၤကွာ်ဒ်န့ၣ် မၤသကိးဒီးပယီၤဖဲန့ၣ်လီၤ, ပယီၤန့ၣ် ပှၤလၢခးအီၣ်သးဒီးပယီၤဒီးခးလဲၤလူလီၤ, ပမ့ၢ်တဲလဲၣ် ပှၤလၢမၤသကိးအီၣ်မုၢ်ကျိၤဝဲၤကွာ်ဒီးပယီၤဒ်ဒီးမၤလဲၤလူလီၤ, KNU နာ်က့မၤသကိးဒီးပယီၤအံၤလီၤ, တမ့ၢ်မၤသကိးဒီးပယီၤ ဒ်သိးပှၤခူၣ်ထူခူၣ်လွဲဒ်န့ၣ် ပယီၤဟဲကွံာ်လီၤဘီတဖျၢၣ်ခံဖျၢၣ်ဂၤ စံၣ်လီၤကၠီလီၤဝဲဒ်န့ၣ် ဆိကမိၣ်ပယီၤတထံၣ်ဧါ, ပယီၤထံၣ်, ပယီၤထံၣ်ဝဲဒီးပယီၤမၤသကိး မၤသကိးဒၣ်ဒီးပယီၤလီၤအဃိန့ၣ်, အခီမီန့ၣ် တၢ်အိၣ်သးန့ၣ် အလဲၤယဲမး ပှၤကညီတၢ်အိၣ်သးန့ၣ် အတကဲထီၣ်လၢတၢ်မၤန့ၢ်ထံမၤန့ၢ်ကီၢ်လၢၤဘၣ်, ကဲထီၣ်ဝဲလၢတၢ်မၤ တၢ်ကလဲၤဆီတလဲ ပှၤထံရူၢ်ကီၢ်သဲး တၢ်ဂုာ်န့ၢ်လိာ်သး တၢ်စိတၢ်ကမီၤ ကဲထီၣ်ကယၤန့ၣ်လံမးဝဲ, ပှၤကညီတၢ်ပၢၢ်ဆၢ ပတဲမးလၢပှၤကညီတၢ်ပၢၢ်ဆၢန့ၣ် အကတၢၢ်လံတအိၣ်လၢၤဘၣ်, ပတဲသ့လီၤ, ခီမီလၢပမ့ၢ်အဝဲ အဝဲန့ၣ် ကွၢ်အဝဲန့ၣ် ပတဲယၤတၢ်တၢ်သ့ၣ်တဖၣ်န့ၣ်အဃိန့ၣ် မ့ၢ်ကွၢ်လီၤသးအုးဖးဒိၣ်ညါ လၢကမျၢၢ်လၢအဘၣ်တူၢ်တၢ်မ့ၢ်ဂ့ၤ သုးဖိသံၣ်ဖိလၢအဘၣ်သံသ့ၣ်တဖၣ်န့ၣ်မးနီၤ, ခီမီန့ၣ်ဒီး တၢ်လီၢ်လၢပှၤအိၣ်ခဲကီၢ်ဆၢဝဲဝဲန့ၣ် ပယီၤမ့ၢ်အဲၣ်ဒိးမၤပှၤတၢ် ပယီၤထီၣ်ကဒါန့ၢ်လၢကၠီပျီလီၤ, ပယီၤထီၣ်တန့ၢ်ဘၣ်န့ၣ် တအိၣ်နီတတီၤ မ့ၢ်တဲတၢ်ကတိၤလၢလၢ်န့ၣ်, ပယီၤမ့ၢ်အဲၣ်ဒိး နီၣ်ထီၣ်ကဘီယူၤမ့ၢ်ကွံာ်လီၤဘိကတၢၢ်တၢၢ်သ့ၣ်မၤဝဲသ့ခဲလၢာ်လီၤ, ငါပယီၤတမၤဘၣ်ဒၣ်တၢ်လီၤ, ပှၤတနီၤဒုးအတဲဝဲဒၣ်လၢပယီၤကဘီယူၤသိတအိၣ်ဘၣ် တၢ်န့ၣ်တဘၣ်ဃးဘၣ်, ကီၢ်ကီၢ်ဘ့ၣ်ဒဲးန့ၣ် ကလီၤဝါကိးဝဲဒၣ် ကလီၤဝါသုတၢ်ကတိၤ reserve, reserve army, reserve အဝဲ oil သ့ၣ်တဖၣ်န့ၣ် ခီမီန့ၣ် သိပာ်ကီၤအိၣ် သုးပာ်ကီၤအိၣ် ခီမီကီၢ်ကီၢ်ဘ့ၣ်ဒဲးန့ၣ် အိၣ်ဒၣ်တၢ်ဝဲန့ၣ်အိၣ်လီၤ, တၢ်စုကဝဲၤပာ်ကီၤလၢတၢ်ဒုးတၢ်ယၤမ့ၢ်ကဲထီၣ်န့ၣ် အကတူၢ်ပှဲၤနံၣ်ပှဲၤလါန့ၣ်အိၣ်မး, ခဲခဲပယီၤကီၢ်တၢ်ဒုးတၢ်ယၤန့ၣ် တမ့ၢ်လၢအဒုးဒီးပှၤဂၤနီတဂၤ ဒုးဒၣ်လၢ ခီမီန့ၣ် ကဒဲကဒဲအ့ၣ်လိာ်သးန့ၣ် တၢ်မ့ၢ်မုာ်ထီၣ်သးဒီးလဲၤကွံာ်လီၤဘီခံဖျၢၣ်သၢဖျၢၣ်ဝံၤလၢဟဲက့ၤ တၢ်မၤအိၣ်ဒၣ်တၢ်ယဲလီၤ, ခီမီန့ၣ် အပတီၢ်လၢအကဘၣ်သူဝဲဒၣ်သိလၢာ်ဒီဒူၣ်ဒီထၢန့ၣ် အတအိၣ်ဘၣ်မး တၢ်ဒ်န့ၣ်, ခီမီအသိန့ၣ် အိၣ်ဒီဒူၣ်ဒီထၢဒံး ပယီၤန့ၣ်, ခီမီန့ၣ် အသူဝဲလၢ မ့မ့ၢ်တၢ်တၢ်ကတိၤလၢ အအိၣ်ဒၣ်တဲာ်ခံဘိခံဖျၢၣ်သၢဖျၢၣ်ဒံးလီၤ. မ့ၢ်လီၤဆီလၢကဘီယူၤသိန့ၣ်မး ဒီးမ့ၢ်ဘျီန့ၣ် ပယီၤန့ၣ် အပှ့ၤကဘီယူၤသ့ၣ်တဖၣ်န့ၣ် အါတက့ၢ်ပှ့ၤဝဲဒၣ်လၢတရူးအိၣ် ဒီးလၢ အါတက့ၢ်ပှ့ၤဝဲလၢ Russia အိၣ်အဃိန့ၣ်ဒီး ကဘီယူၤသိန့ၣ် ဟံးဝဲလၢ Russia အိၣ်သ့ထီဘိလီၤမး. ဒီးမ့ၢ်ဘျီန့ၣ် ကဘီယူၤသိန့ၣ် အဝဲပှ့ၤဝဲဒၣ်လၢ Russia ဟဲလၢ direct လၢ Russia လီၤဒီး ဟဲဝဲဒၣ်တလိၣ်ဟဲခီဖျိဝဲဒၣ် ပတဲလဲၣ် တၢ်လၢ Russia ပာ်န့ၣ် တလိၣ်ဟဲခီဖျိ အမဲရကၤနီတတီၤဘၣ် မ့ၢ်တဲတၢ်ကတိၤလီၤ. အဃိန့ၣ် ပှ့ၤဝဲ direct သ့လီၤမးန့ၣ် အဃိန့ၣ် ကိးဒံးဖးယံာ်ညါမၤတဘၣ်ဘၣ် မၤလၢအဂၤဒုးမၤတဘၣ်လၢၤဘၣ် ယဲဒုးယတၢ်ကူၣ်လၢာ်ဒံး ပှၤကညီတၢ်အိၣ်သးဒုး အိၣ်ဒၣ်လၢမ့ၢ်တဲအီၤလၢ ပှၤခရံာ်ဖိဒုး အိၣ်ဘၣ်ဘါထုကဖၣ်န့ၢ်ကဒါလၢပှၤဒူဖိတဝီဖိအဂီၢ်န့ၣ်လီၤ. ပှၤသုးဖိအဂီၢ်န့ၣ်လီၤ. မ့ၢ်လၢ မ့မ့ၢ်လၢပှၤမ့ၢ်အိၣ်ဆၢထၢၣ်တၢ်လၢကီၢ်ပယီၤ federal ကီၢ်ပယီၤတၢ်အိၣ်ဃုာ်ဝဲန့ၣ် ကမျၢၢ်န့ၣ် ကဘၣ်တူၢ်ထီၣ်တၢ်ယါအံၤလီၤမး တၢ်လီၤဆီတအိၣ်လၢၤဘၣ်. ကဘၣ်ဟဲတီကၠိကၠိဒီးဘၣ်တူၢ်တၢ်လီၤကမျၢၢ်န့ၣ်. အဃိန့ၣ် ယတဲမး ကမျၢၢ်န့ၣ် ကဘၣ်ဃုကျဲလီၤ. ခဲန့ၣ် တၢ်ဂ့ၤတဘိလၢကမျၢၢ်န့ၣ် ကဘၣ်ဃုကျဲဟးထီၣ်လီၤ. ခီမီဒီး တၢ်အိၣ်သးန့ၣ် ကဘၣ်ဆီတလဲမးလီၤ ကမျၢၢ်န့ၣ် ကအိၣ်ဘၣ်ကမုာ်မး တၢ်အိၣ်သးမ့ၢ်တဆီတလဲဘၣ်န့ၣ် ကမျၢၢ်န့ၣ် အိၣ်ဘၣ်တၢ်တမုာ်ဘၣ်န့ၣ် လီၤတံၢ်လံ. မ့မ့ၢ်ဝဲပှဲၤယသိးလၢ ဖၣ်ကီၢ်ရ့ၣ်လၢပကိးလၢသုးက့နွံန့ၣ် okay လီၤမး ခဲခဲအံၤ ခီမီန့ၣ် လဲၤကဲ KNLA မ့ၢ်တမုာ်အနာ်က့န့ၣ် လဲၤကဲ BGF သ့လီၤ ကဲ BGF သ့ နလဲၤကဲ PC သ့ နကဲ DKBA သ့မး ခီမီန့ၣ် အဒိနမ့ၢ်ကဲဝဲဒၣ် KNA မ့ၢ်ဂ့ၤ BGF မ့ၢ်န့ၣ် ကးကတၢၢ်န့ၣ် ပှၤဟ့ၣ်နၤ တလါသၢမၢတဘုသးတထၢၣ်သဲး ခီမီန့ၣ် နမ့ၢ်တဒုးတၢ်ဘၣ်န့ၣ် အတၢ် okay လီၤမး ခီမီန့ၣ် တၢ်လၢသုးန့ၣ် ပှၤကဲယံာ်ယံာ်ယံာ်လီၤဒီး ပှၤတအီၣ်ဘၣ်အီၤလီၤ ပှၤဖိပှၤမါန့ၣ် တအီၣ်ဘၣ်အီၤဘၣ်ယံၤဘၣ်လီၤဒီး ပှၤမၤတပ့ၢ်ဘၣ်မး. တၢ်လၢတၢ်မုာ်သးမၤကလီန့ၣ် ပှၤတမၤဝဲလၢနံၣ် 60 70 နီတဂၤဘၣ်. ခီမီန့ၣ် အဒိပှၤခိၣ်ပှၤနၢ်တနီၤ တဲဝဲဒၣ်လၢပကမၤတၢ်ပၢၢ်ဆၢန့ၣ် ပတအီၣ်ဘၣ်အီဘၣ် အီဘၣ်ဝဲလီၤ. မ့ၢ်တဲပှၤခိၣ်ပှၤနၢ်န့ၣ် အမၤတၢ်ပၢၢ်ဆၢန့ၣ် အီၣ်ဘၣ်လဲၤကိးလီၤ. ပတဲတၢ်ကတိၤလၢအလၢာ်န့ၣ် ကျိၣ်စ့ပှၤထိကျိၣ်ထိစ့ ကိးဒၣ် bribery န့ၣ် အိၣ်ဒီဒူၣ်လီၤ တၢ်န့ၣ်အိၣ်လီၤ. တၢ်မၤလၢအဟံးဝဲတဟံးဘၣ် ဒ်သိးလၢပှၤတဂၤတဂၤဖီခိၣ်လီၤ. အဃိန့ၣ် မ့ၢ်တန့ၢ်ဘၣ် လါလဲဘၣ်ဆၣ်န့ၣ် န့ၢ်ဘၣ်ကျိၣ်စ့လီၤဆီန့ၣ်အိၣ်လီၤမး. အဃိန့ၣ် လၢအဝဲကသိးလၢပှၤဟဲဃ့တၢ်ခွဲးတၢ်ယာ်မနုၤန့ၣ် ဟ့ၣ်န့ၢ်ဝဲပှၤဟ့ၣ်အီၤကျိၣ်စ့. အဃိန့ၣ်ဒီး မ့ၢ်တၢ်သးဘၣ်ဒိ နာ်က့ခိၣ်နၢ်ဒုးတနီၤနီၤဒုးမၤလၢတၢ်ယိၤတၢ်တီပူၤဒီးအိၣ်ဒီဒူၣ်က့လီၤ. ပှၤလၢအမၤတၢ်ယိၤတၢ်တီရၢၢ်ဒုး အဒံၣ်ဖိဒုးယကွၢ်နးတချုးက့လီၤ. ပှၤလၢအတမၤယိၤတၢ်တီရၢၢ်ဒုးဒီးလဲၤတမျိုး မၤတဘၣ်ဘၣ်. ခီမီန့ၣ် နကဲခိၣ်ကဲနၢ်နမ့ၢ်တဲလၢမုၢ်သးမၤကလီ တန့ၢ် မုၢ်သးမၤကလီ နတန့ၢ်ဘၣ်ဘၣ်ဒီး ပှၤတနီၤပှ့ၤဟံၣ်ပှ့ၤဃီကန့ၢ်ဝဲလၢမ့ၢ်ဧါ. ပှ့ၤဟီၣ်ခိၣ်ကန့ၢ်ဒီးလွံၢ်က့ယဲၢ်က့ ဝဲလဲၣ်တၢ်ဒူၣ်န့ၣ်မ့ၢ်. အဃိန့ၣ်ဒီးတၢ်အိၣ်သးန့ၣ် အဆီတလဲလီၤ နပှၤသုးဖိတန့ၣ် ပှၤသုးဖိတဒၣ်ကဲသုးတလဲၤလဲၤ အိၣ်တၢ်မဲာ်ညါတန့ၢ်တၢ်နီတမံၤ. ကဟဲက့ၤလၢဟံၣ်မးဒီး ပှၤဟ့ၣ်အီၤစ့ တပီၢ်က့ပီၢ်ဒၣ်က့ၤလၢကျဲတဘၣ်ဒိးလီၤ ဘၣ်လီၤလီၤလၢချံလဲဘၣ်လီၤတကါလဲန့ၣ် အစ့လၢာ်လံဖဲန့ၣ်. အဃိန့ၣ် တၢ်ဒ်တကလုာ်န့ၣ် ကမျၢၢ်န့ၣ်တူၢ်တန့ၢ်လၢၤဘၣ် ခါဆူညါနီၤဒီး ယဆိကမိၣ်န့ၣ် ပပှၤကညီကျါန့ၣ် ပှၤမ့ၢ်ဆဲးလဲၤတၢ်လၢကီၢ်ပယီၤတၢ်အိၣ်ဃုာ်အိၣ်ဃုာ်န့ၣ် ယဆိကမိၣ် ကီၢ်ရ့ၣ်ကီၢ်ဘ့ၣ်ဒဲးန့ၣ် ကအိၣ်ဒၣ်လၢအကစၢ်တၢ်လီၤ ခါဆူညါန့ၣ် ခီမီန့ၣ် ကီၢ်ရ့ၣ်မၤလဲၤကျိာ် လ့နဘ့ၣ်ကီၢ်ရ့ၣ်မၤလဲၤကျိာ်လီၤမး. ခီမီန့ၣ် တမ့ၢ်လၢတၢ်ဖီၣ်အီၤန့ၢ်လၢၤဘၣ်ဒီး ကမျၢၢ်န့ၣ်တုၤလၢအတူၢ်တၢ်မ့ၢ်တကဲလီၤန့ၣ် အဝဲဃုကျဲလီၤ. ခီမီန့ၣ်ဃုကျဲ အဝဲန့ၣ် ကသိးဖၣ်ကီၢ်ရ့ၣ်သုးက့နွံန့ၣ်ဃုကျဲလီၤ. ကမျၢၢ်ဃုကျဲလံခဲခဲအံၤ နလဲၤမၤဖၣ်ကီၢ်ရ့ၣ်သုးက့နွံန့ၣ် နလဲၤမၤကလီကလီန့ၢ်ဘၣ်. နမၤကလီကလီဒီး တလိၤတလိၤပှၤလဲၤကဲ KNA ကၠီ ခဲအံၤ တလိၤလိၤပှၤကဲ KNA န KNLA န KNLA KNDO တအိၣ်ဘၣ် အဝဲနမၤတလိၤလိၤဘၣ်ဒီး တၢ်အိၣ်နီတဂၤလၢၤဘၣ်. အဃိန့ၣ် ယဆိကမိၣ်န့ၣ် အကဲဝဲတၢ်ဂ့ၤတခါလၢပှၤကညီသုးန့ၣ် အလီၤမုၢ်လီၤဖးန့ၣ် ကဲထီၣ်တၢ်ဂ့ၤတခါလၢ တၢ်ကမၤနၢ်စံၣ်နၢ်စိၤန့ၣ် တဘူၣ်လၢၤဘၣ်မး. အဃိန့ၣ် မ့ၢ်တၢ်ဂ့ၤတခါ မ့ၢ်တၢ်ကဲဘျုးကဲဖှိၣ်တခါမးနီၤ. မ့ၢ်န့ၣ် နမ့ၢ်တၢ်လီၤမုၢ်လီၤဖးမ့ၢ်တအိၣ်ဘၣ်န့ၣ် နကအိၣ်လၢပှၤတဒူၣ် ပှၤလၢအပၢတၢ်တဒူၣ်လၢ ခီမီန့ၣ် တခါလီၤလီၤ တခါလီၤလီၤ တခါလီၤလီၤန့ၣ် ဒ်သိး dictator န့ၣ် နမၤတပ့ၢ်ဘၣ်ဝဲန့ၣ်. ခီမီန့ၣ်ဒီး တုၤလၢတၢ်လီၤမုၢ်လီၤဖးအိၣ်ထီၣ်ဒီး အိးထီၣ်စ့ၢ်ကီးဝဲကျဲ လၢကမျၢၢ်သ့ၣ်တဖၣ်န့ၣ် အတၢ်ဃုထၢကအိၣ်မးနီၤ. အဝဲန့ၣ်မ့ၢ်တၢ်ဂ့ၤတခါလီၤ. အဃိန့ၣ် နာ်က့ဒီးတမံၤတမံၤဝဲဒုး ဒ်သိးယတဲလီၤ ပကထံၣ်ဘၣ်တၢ်ဆီတလဲဒုး တညီဘၣ် မ့တမ့ၢ်လၢပှၤဆီတလဲဝဲဘၣ်မးနီၤ. ဝဲဒၣ်ဒုးပဆီတလဲအသ့လီၤ အိၣ်က့ၤပတဲလီၤ. ပတဲတၢ်ကတိၤလၢပှၤလၢကီၢ်ချၢန့ၣ် အိၣ်က့ၤထဲအတဲသ့လဲၣ်. အစုအခီၣ်အဃုာ်တန့ၢ်ဒိၣ်ဒိၣ်လၢၤဘၣ် ဃုာ်က့ၤပူၤဂၤပူၤဂၤလီၤ. တဲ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 ဝဲတုၤလၢအမဲာ်တသီၣ်လီၤ နဘၣ်သ့ၣ်ညါလၢလွံၢ်ဘျီတထါန့ၣ် အိၣ်လၢကီၢ်ချၢဒူၣ်အံၤ အိၣ်န့ၣ်ကန့ၣ်မးနီၤ. အိၣ်န့ၣ် တၢ်ပှၤလၢထံလၢကီၢ်ပူၤဒုး အဝဲတဲဝဲသ့ မၤဝဲသ့ မုၢ်ကလီၤအိၣ်လၢကျါဒီးဘၣ်တဲဘၣ်မၤလီၤဝဲန့ၣ်မးနီၤ. အိၣ်န့ၣ်မ့ၢ်တၢ်တခါလၢလီၤဆိကမိၣ်မးနီၤ. ခီမီထံရူၢ်ကီၢ်သဲး ပယီၤထံရူၢ်ကီၢ်သဲးန့ၣ် တၢ်ဂ့ၢ်လီၤတိၢ်လီၤဆီတအိၣ်ဘၣ် ယတဲဝံၤလံ. ယတဲဘၣ်ယၤတၢ်နံၣ်ပှဲၤလါပှဲၤန့ၣ် ပယီၤထံရူၢ်ကီၢ်သဲးန့ၣ် ယပဲာ်ထံနီၤဖးပၠးန့ၣ် အလီၤတိၢ်လီၤဆီလၢယဂီၢ်တအိၣ်လၢၤဘၣ်. အိၣ်တၢ်တခါလီၢ်လီၢ် တၢ်တဒူၣ်လီၢ်လီၢ်ဒူၣ်လီၤ. အနသုးထီၣ်သုးလီၤတန့ၢ်ဒိၣ်ဒိၣ်လၢၤဘၣ်. ခီမီလဲၤအူတရံးခွံခွါသး သ့ၣ်ဖိသ့ၣ်ဖိလၢ်ဝဲလီၤ ပယီၤထံဖိကီၢ်သဲးန့ၣ် အဃိန့ၣ် နာ်က့ဒုးတဟါညါန့ၣ် ယအဲၣ်ဒိးတဲဘၣ်သးလၢ ကမျၢၢ်ဃီဒုးန့ၣ် ပကညီဖိအိၣ်လၢကီၢ်သူလ့ၤပူၤသ့ၣ်တဖၣ်န့ၣ် သုကဘၣ်ဃုကျဲ သုမ့ၢ်တဃုကျဲဘၣ်ဒုး သုသံဒီးသံလၢာ်လီၤ. ခါဆူညါ ပယီၤဟဲကွံာ်လီၤတဘျီသံ ဟဲကွံာ်လီၤတဘျီသံ နလဲၤခးပယီၤဒီးနသံ ပယီၤဟဲကွံာ်လီၤနသံ ပမ့ၢ်တဲတၢ်ကတိၤလၢန့ၣ် နလဲၤခးပယီၤဒီး ပှၤလဲၤခးပယီၤဒီး သုဘၣ်စံၣ် ပယီၤဟဲထီၣ်ခးပှၤဒူၣ်န့ၣ်ဒီး သုဘၣ်စံၣ်ဒုး ကမျၢၢ်န့ၣ်ဒုး နးမး ဖးနးညါ လၢအီၣ်တဒူၣ်ဝံၤဒုးဒီးအီၣ်လဲၤလိာ်လီၤ. လၢတအီၣ်ဘၣ်ပတဒူၣ်န့ၣ်ဖးနး အဃိန့ၣ်ဒီး မ့ၢ်ဒၣ်တၢ်သးအုးလၢပကညီဖိဂီၢ်လီၤ. မ့ၢ်ကွၢ်လၢတၢ်အိၣ်သးခဲခဲဒုး လၢကဟဲဂ့ၤထီၣ်ဒုးတအိၣ်ဘၣ်မး. ခီမီတၢ်လၢတၢ်ခဲလၢာ်န့ၣ် အိၣ်ဒၣ်တၢ်လၢကဟဲဂ့ၤထီၣ်န့ၣ် အိၣ်ဒၣ်လၢတၢ်တဲသကိးလီၤမး. တၢ်ထံၣ်လိာ်သးတဲသကိး တၢ်ထံၣ်လိာ်သးတဲသကိးဒီးလၢ ပတဲမၤတၢ်ကတိၤလၢလၢ်န့ၣ် နမ့ၢ်တထံၣ်လိာ်သးဘၣ် နမ့ၢ်တဲသကိးဘၣ်ဒီး အိၣ်ဒၣ်နဘၣ်ဒုးလိာ်သးဒီးယုၢ်န့ၣ် အဒိ KNU တၢ်ခဲခဲအံၤန့ၣ် KNU တၢ်ခဲခဲန့ၣ် အဝဲပာ်သးလၢကဒုးလီၤပှီၢ်သုးမီၤစိရိၤဝဲ အဃိန့ၣ်ဒုး မ့ၢ်ဧါ ဒုးဝဲန့ၣ် နကီၢ်န့ၣ်ဒုးပှၤပှီၢ်မီၤစိရိၤန့ၣ် နဘၣ်ကိးဒီးနဟံၣ်ဖိဃီဖိခဲလၢာ်လီၤ. နဘၣ်လဲၤဒုး နတဘၣ်မၢထဲပှၤဟံၣ်ဖိဃီဖိဘၣ်, တဘၣ်မၢပှၤဒံၣ်ပှၤဖိဘၣ်, နကစၢ်ဒံၣ်ကစၢ်ဖိန့ၣ် နဘၣ်လဲၤဃုကၠီၣ်လီၤ. နဒံၣ်နဖိရၢန့ၣ် ဟ့ၣ်လီၤကျိဂၤကီၢ်ခိၣ်လဲၤခးပယီၤန့ၣ် မ့ၢ်ဧါ အဝဲန့ၣ် တဘၣ်ဒိဆါဘၣ်. မ့ၢ်တနီၤတဲလဲၤခးပယီၤ လဲၤခးပယီၤ ဟးမၢပှၤဒံၣ်ပှၤဖိ ကစၢ်ဒံၣ်ကစၢ်ဖိ အိၣ်လၢမယူဘီကီး အိၣ်လၢမဲဆီးဝဲန့ၣ် တဘျီဃီဒီးတဘၣ်ယဲဘၣ်မးတၢ်ဝဲန့ၣ် နမ့ၢ်တဲလဲၤခးပယီၤန့ၣ် နကိးဝဲထီၣ်ဒီးနဒံၣ်နဖိနဖိနမါခဲလၢာ်န့ၣ် ဟ့ၣ်လီၤအကျိအကျိလဲၤခးပယီၤန့ၣ်ဒီး လဲၤဒုးလီၤပှီၢ်သုးမီၤစိရိၤပယီၤသုးန့ၣ် အဝဲန့ၣ် ပတဲမးလၢတၢ်ထဲသိးတုၤသိးမး နမၤ နမၢပှၤလဲၤလူၤဒီး နမၢပှၤဒံၣ်ပှၤဖိလဲၤလူၤ နကစၢ်ဒီး နတမၤအီၤဒီး နကစၢ်ဒံၣ်တၢ်ဖိဒီး တမၢယဲဘၣ် နကစၢ်အီၤတလဲၤယဲဘၣ် အဝဲန့ၣ်အီၤဒီးတဘၣ်ယဲဘၣ် အဃိန့ၣ်ဒီးမၤဒၣ်ဝဲ မၤတဘၣ်ဘၣ်ကမျၢၢ် ယမၤစၢၤသုတသ့ဘၣ် အိၣ်ဒၣ်သုကစၢ်ဒီး သုကဘၣ်အိၣ်ဒီး သုကဘၣ်ဒိးဒူဒိးနၢ်ဃုကျဲလီၤ. အညီတၢ်အိၣ်သးအံၤ တဲသုအလီၤဆီတအိၣ်လၢၤဘၣ်. အလီၢ်မ့ၢ်အိၣ်လၢ သုမ့ၢ်ဘၣ်ကဲပယီၤသုးန့ၣ် ကဲပယီၤသုးတခီ ခဲခဲန့ၣ် တၢ်လီၤဆီတအိၣ်လၢၤဘၣ်ခဲခဲန့ၣ် အဃိန့ၣ် မ့ၢ်လီၢ်မ့ၢ်ဘၣ်ကဲပယီၤသုးန့ၣ် ကဲတတံၤအီၤ ခဲခဲအံၤ ကၢ်သိးလၢမုၢ်ကီၢ်အံၤပျးသုတခါန့ၣ် မုၢ်ဂၤတဂၤန့ၣ် အဝဲ ကကဲဘၣ်ဝဲဒၣ်လၢ မုၢ်ဂၤတဂၤ ကဲပှၤကညီလီၤအံၤ, ကဲပှၤကညီလဲၤနုာ်လီၤဘၣ်လၢဘျီၣ်ဒိၣ်ပူၤညါမ့ၢ်ဧါ. အဃိန့ၣ် ယတဲလံပယီၤကီၢ်န့ၣ် နမ့ၢ်တလီၢ်ကီၢ်ထံသဘျ့ကီၢ်သဘျ့န့ၣ် နဒုးပယီၤခီပညီတအိၣ်ဘၣ်. အိၣ်ဒၣ်နဒုးဒၣ်န့ၣ် နဒုးမၤသံဂီၤနပှၤကလုာ်လီၤ. အိၣ်ဒၣ်နမၤသံဂီၤနပှၤကလုာ် အိၣ်ဒၣ်နဟ့ၣ်နပှၤကလုာ်တၢ်နးတၢ်ဖှီၣ်လီၤ. ခီမီန့ၣ် တၢ်ဘၣ်ဃးလၢတၢ်လူၢ်လီၤသးတၢ်စိတၢ်ကမီၤကဒဲကဒဲန့ၣ် မ့ၢ်တၢ်တခါလၢလီၤသးဘၣ်ဒိဒိၣ်မး, ဘၣ်ဒိဆၣ်ကမျၢၢ်လီၤ. အဃိန့ၣ်ဒီး ယမ့ၢ်ဆိကမိၣ်န့ၣ် ယမ့ၢ်တဲန့ၣ် ယသးဘၣ်ဒိ, လၢယကွၢ်ယပှၤကလုာ်ဒိၣ်အံၤ ပှၤဘၣ်တူၢ်တၢ်အံၤ အနံၣ်အါလါအါလံအဃိန့ၣ်ဒီး ပှၤလၢအီၣ်ဘၣ်ဒိၣ်ဝံၤဒီး ပှၤသူၣ်ခုသးခုနံၤတိနံၤတဲာ်, ခီမီန့ၣ် ဆၢလၢတၢ်ဒုးတၢ်ယၤအိၣ်လဲၤလူၤ, တၢ်ဒုးတၢ်ယၤန့ၣ် နမ့ၢ်ဒုးအီၤ နမ့ၢ်တအိၣ်ဒီးနတၢ်တီလီၤတံၢ်လီၤဆဲးဘၣ်န့ၣ် နဒုးတန့ၢ်ဘၣ်, နဒုးတၢ်နၤခီမီတအိၣ်ဘၣ်မး. အအံၤပယီၤအံၤမ့ၢ်အီၤလဲၤဆ့ၣ်နီၤဝံၤမးလီၤ အိၣ်ဘှံးဝဲထီၣ်လီၤလၢအသီတဂၤဒီး ဒုးဒီးတၢ်တဂၤအံၤန့ၣ်, မ့ၢ်ယၤ ယခါဆူညါဝဲကဘၣ်ဒုးလီၤပှီၢ် ဝဲကဒုးကးဝဲတၢ်တဂၤအံၤတဲဝဲဒၣ်အံၤ ခဲဆူညါနံၣ်တဆံဒီး ပှၤတဂၤအိၣ်ဘှံးလၢထီၣ်လီၤလၢအသီတဂၤဒုး ဒုးတဃၣ်ညါဒုးဝဲန့ၣ် ကွၢ်လၢဒုးကဲတဂၤဒီးဒုးလီၤမး. ခီမီဒုးဒီး ကမျၢၢ်ဒုးဒီးကဘၣ်ဃုကျဲလီၤတဲလံ. ထါညါဒုးယအဲၣ်ဒိးတဲလၢကညီကမျၢၢ်အိၣ်လၢကီၢ်သူလ့ၤဘၣ် သုကဘၣ်ဃုကျဲ, သုမ့ၢ်တဃုကျဲဘၣ်ဒီး သုမ့ၢ်အိၣ်ဒၣ်တၢ်လၢပှၤမၤအီၣ်ကီၢ်ပယီၤ federal democracy အဖီလာ်ဒီးသုသံလၢာ်, သုသံမ့ၢ်တလၢာ်ဝဲဒၣ်ဒီး အိၣ်မူလၢဖှီၣ်ဖှီၣ်ယာ်ယာ်လီၤ မ့ၢ်တဲကတိၤလၢ အဝဲန့ၣ်ကျဲဝဲန့ၣ်လီၤ ယအဲၣ်ဒိးတဲ, အလီၢ်မ့ၢ်အိၣ်လၢဘၣ်ကဲပယီၤသုး ကဲပယီၤသုးတလီၤဆီလၢၤဘၣ် ပှၤကညီဖိ, တၢ်အိၣ်သးန့ၣ်တလီၤဆီလၢၤဘၣ်ခဲအံၤ, မ့ၢ်ဧါ အဒိယသိးပမုၢ်ဂၤ မၤတၢ်လၢပယီၤထံရူၢ်ကီၢ်သဲး က့ၤနုာ်လီၤ လဲၤနုာ်လီၤ လၢဝ့ၢ်တကူၣ်ဘၣ်လဲၤနုာ်လီၤ ကျဲမ့ၢ်အိးထီၣ်ဝဲသးလဲၤမၤတတံၤအီၤ, အတလီၤဆီလၢၤဘၣ် ခီမီ ပှၤလၢတီခိၣ်ရိၣ်မဲ တၢ်သ့ၣ်တဖၣ်ခဲအံၤ အတအိၣ်လၢကီၢ်သူလ့ၤပူၤလၢၤဘၣ် အိၣ်လၢကီၢ်တၢ်ချၢလံ, အိၣ်လၢယိၤကီၢ်လံအဃိန့ၣ် အတလီၤဆီလၢၤဘၣ်. အဃိန့ၣ်ဒီး ဒ်သိးသုမူကသ့အဂီၢ် ဒ်သိးသုကအိၣ်မူဘၣ်က့ၤမုာ်မုာ်ခုၣ်ခုၣ်အဂီၢ်န့ၣ် သုကဘၣ်မၤတမံၤမံၤလီၤ. သုမ့ၢ်တမၤဘၣ်ဒီး ဟဲ လီၤလၢပၢ်စိၤ လီၤလၢဖုစိၤဒီးစံၣ် လီၤလၢပၢ်စိၤဒီးစံၣ် လီၤလၢကစၢ်စိၤဒီးစံၣ် လီၤလၢသုဖိစိၤန့ၣ် သုကဘၣ်စံၣ်ဒံးဒၣ်တၢ်လီၤ. လီၤလၢဖိစိၤ လီၤလၢသုလံၤစိၤန့ၣ် သုကဘၣ်စံၣ်ဒံး ကဘီယူၤဟဲကွံာ်လီၤဒၣ်တၢ်လီၤ. အဃိန့ၣ်ဒီး တဟါညါဒုးကတဲပှဲၤလီၤ. တၢ်လၢယအဲၣ်ဒိးတဲတဟါညါဒုး မ့ၢ်ဒၣ်ယတဲ အဲၣ်ဒိးတဲဘၣ်သးလၢကမျၢၢ်သ့ၣ်တဖၣ်လီၤ. ကမျၢၢ်ဒုးသုကဘၣ်ကၠီၣ်မဲာ်ကၠီၣ်နါဒီး သုကဘၣ်ဃုကျဲဟးထီၣ်လီၤ. မ့မ့ၢ်လၢပှၤကမၤစၢၤသုဒုးတအိၣ်ဘၣ်. မ့ၢ်လၢ ဃုမ့ၢ်စံၣ်ဖျိးထီၣ်မ့ၢ်ဖျိဒီး စံၣ်ဖျိးထီၣ်ဝံၤသွါန့ၣ်ဝံၤလီၤ. စံၣ်ဖျိးထီၣ်မ့ၢ်တဖျိဘၣ်ဒုးဒီးမၤတဘၣ်ဘၣ်. အိၣ်ဘၣ်တူၢ်သံတူၢ်ဆါဖဲန့ၣ်လီၤ. အဝဲမ့ၢ်ဒၣ်တၢ်တခါလၢအဲၣ်ဒိးတဲတခါလၢ ကမျၢၢ်သ့ၣ်တဖၣ်အဂီၢ် လီၤဆီလၢကမျၢၢ်သ့ၣ်တဖၣ်လီၤမး. အဃိန့ၣ်ဒီး ပှၤလၢဒိကနၣ်တၢ်ဖိသ့ၣ်တဖၣ်စ့ၢ်ကီးဒီး သုဃုကျဲမ့ၢ်ဘၣ်လၢသုမၤစၢၤဝဲကမျၢၢ်မ့ၢ် တမ့ၢ်လၢမၤစၢၤ ဟ့ၣ်လီၤတၢ်မၤစၢၤဒ်သိးလၢ တၢ်အီၣ်တၢ်အီတမ့ၢ်ခဲ နဘၣ်ဃုကျဲဟးထီၣ်လၢကဘၣ်ထူၣ်ဖျဲးထီၣ်ဝဲလၢပှၤအ့ၣ်လိာ်ဝးလိာ်သးတဒူၣ်အံၤ အဟီၣ်ကဝီၤပှၤစုပူၤမးနီၤ. အဃိန့ၣ် ခီမီတၢ်ထူၣ်ဖျဲးထီၣ်န့ၣ် အိၣ်တဘျုးဘိ ကျဲအိၣ်တဘျုးဘိညါအံၤ ကျဲန့ၣ် တညီနီတဘိဘၣ်. နမ့ၢ်ဟဲဆူကီၢ်ချၢဒီးပှၤတတူၢ်လိာ်နၤဘၣ်ဒီး နတချုးက့လီၤ. ကျဲအိၣ်ဒံးတဘိလၢအညီကတၢၢ်န့ၣ် စံၣ်ဃီၤဆူယိၤကီၢ်, စံၣ်ဆူယိၤကီၢ်နာ်က့န့ၣ် ကဲဝဲကျဲတဘိအံၤလီၤ နာ်က့ တမ့ၢ်အညီလဲၣ်ကိၢ်က့ဘၣ်မ့ၢ်ဧါ. နမ့ၢ်စံၣ်လီၤဒီး နအိၣ်တ့ၢ်လီၢ်ခံ အအိၣ်တ့ၢ်နဟီၣ်ခိၣ်ကပ့ၤဒီး နတၢ်လီၢ်တၢ်ကျဲတနီၤ လီၢ်ကီၢ်ထွဲဝဲက့တၢ်န့ၣ် အကဲတၢ်ဂ့ၢ်ကီခါ ခီမီဒီးကျဲအိၣ်ဂၤတဘိအီၤဒုးလဲၤက့ၤလီၤက့ၤဆူပယီၤပူၤန့ၣ် က့ၤလီၤကဲက့ၤပယီၤသုးမ့ၢ်ဂ့ၤနုာ်လီၤ မၤက့ၤတၢ်လၢပယီၤပဒိၣ်ပၢပြးကျါတခါခါ ကျဲမုၢ်ညါန့ၣ်အီၤဒုးန့ၣ် အဝဲန့ၣ် အဂ့ၤဒိၣ်မး မ့ၢ်တဲလၢအဂ့ၤဒိၣ်မးလဲၣ် အဝဲန့ၣ် နဟီၣ်ခိၣ်ကပ့ၤန့ၣ် တၢ်လီၢ်တၢ်ကျဲန့ၣ် တရှုံးဘၣ်ဘၣ်ဘၣ် နာ်က့အီၤဒုးဒီး KNU တၢ်အီၤန့ၣ် နကွၢ်ကး ယတဲဝဲကိၣ်ဃုာ်ဒီးပယီၤ နမ့ၢ်လဲၤမၤသကိးတၢ်ဒီး ပယီၤလၢအအိၣ်ဒီးတၢ်စိတၢ်ကမီၤလၢဝ့ၢ်တကူၣ်လၢန့ၣ်ပံၤဒီး အဝဲကမၤသံနၤဒီး အဝဲကစၢ်ဒုးမၤသကိးဒီးပယီၤအံၤလီၤ မၤသကိးပယီၤလၢအထီဒါပယီၤသုးတဒူၣ်န့ၣ်အဃိန့ၣ်ဒီး တၢ်ဂ့ၢ်ကီအံၤလီၤ ပှၤကညီအဃိန့ၣ်ဒီး မ့ၢ်သ့မ့ၢ်ဘၣ်ဒီး မ့ၢ်တဲတၢ်ကတိၤလီၤန့ၣ် KNA န့ၣ် ကဘၣ်အိၣ်ဝဲဒၣ်လၢ ကီၢ်ရ့ၣ်ကီးဘ့ၣ်ဒဲးအပူၤလီၤ. ဘၣ်ဃးလၢ ကညီဒီကလုာ်သုးမုၢ်ဒိၣ်န့ၣ် ကဘၣ်အိၣ်လၢကီၢ်ရ့ၣ်ကီးဘ့ၣ်ဒဲး ကီၢ်ရ့ၣ်ဘျံးတဝဲၢ်မ့ၢ်ဂ့ၤ ကီၢ်ရ့ၣ် တီအူကီၢ်ရ့ၣ် အဝဲချၢၣ်လွံၢ်ထူၣ်ကီၢ်ရ့ၣ် မုၢ်တြီၤကီၢ်ရ့ၣ်န့ၣ် ကဘၣ်အိၣ်ကိးဘ့ၣ်ဒဲးမးလီၤ. KNA န့ၣ် မ့ၢ်အိၣ်လၢကီၢ်ရ့ၣ်ကိးဘ့ၣ်ဒဲးန့ၣ် အဝဲန့ၣ် လၢကမျၢၢ်သ့ၣ်တဖၣ်အဂီၢ်န့ၣ် ကကိညါလီၤဖးဒိၣ်ညါ, ဘၣ်မနုၤလဲၣ် KNU မၤနၢ်ကၠိဝဲတဘူၣ်လၢၤဘၣ်. အဝဲန့ၣ်တထံၣ်, ဒီးအဂၤတမံၤအီၤဒုန့ၣ် မ့တမ့ၢ်လၢကီၢ်သူလ့ၤသုးမုၢ်ဒိၣ်အီၤဒုန့ၣ် မ့ၢ်အါထီၣ်အဒိကီၢ်သူလ့ၤသုးမုၢ်ဒိၣ်မ့ၢ်အိၣ်ခံကလးသၢကလးအီၤဒုန့ၣ် ဘၣ်သ့ၣ်မၤလဲၢ်ထီၣ်တၢ်လီၢ်ကန့ၢ်မး, နာ်က့မၤလဲၢ်ထီၣ်တၢ်လီၢ်စံးတၢ်န့ၣ် ကဘၣ်ဒုးလိာ်သးဒီး KNU လီၤ. တၢ်ဂ့ၢ်ကီလီၤ ပှၤကညီတၢ်ဂ့ၢ်ကီဝဲအံၤ အတညီနီတစဲးဘၣ်. KNA နာ်က့န့ၣ် မ့ၢ်မၤလဲၢ်ထီၣ်တၢ်လီၢ် အဝဲကဘၣ်ခးဒီး KNU လီၤ. ကဘၣ်ခးဒီး KNLA ခဲလၢာ်အံၤ ကီၢ်သူလ့ၤသုးမုၢ်ဒိၣ်မ့ၢ်မၤလဲၢ်ထီၣ်တၢ်လီၢ် ကဘၣ်ခးဒီး KNLA KNDO က့လီၤ. အဃိန့ၣ်ဒီး အိၣ်ထဲပှၤကညီကဒဲကဒဲကဘၣ်ခးလိာ်သးန့ၣ် အိၣ်ထဲကဘၣ်ခးလိာ်သးကျဲလဲၤလဲၤလီၤ. အခီမီန့ၣ် အဃိန့ၣ်လၢတၢ်ဂ့ၢ်ဝဲန့ၣ် ဆူညါနံၣ်တဆံ ပကခိးကွၢ် 2035 န့ၣ် ကီၢ်ပယီၤခိၣ်နၢ်န့ၣ် ကဆီတလဲသးတသိး, ဒီးဘၣ်သ့ၣ်န့ၣ် KNU ခိၣ်နၢ်န့ၣ် ကဆီတလဲသးတသိး, ဒီးလၢ BGF တပၤနာ်က့န့ၣ် ခိၣ်နၢ်န့ၣ် ဘၣ်သ့ၣ်ကဆီတလဲအီၤသးက့ ဆူညါနံၣ်တဆံဒီးလၢ 2035 မး, လၢ KNU မ့ၢ်ဂ့ၤ လၢ DKBA မ့ၢ်ဂ့ၤ ကဲသိးလၢပဖုစ့ဝါဒီး ဆူညါနံၣ်တဆံဒီးမၤဝဲန့ၣ်ဒံး, နံၣ်တဆံဒီးဆိကမိၣ်မၤဝဲကဲဒံး, နံၣ်တဆံဒီး နာ်က့နံၣ်တဆံဒီး ကဆီတလဲခဲလၢာ်ဃၣ်ဃၣ်လီၤ. ဆူညါဒီး 2035 န့ၣ် ပယီၤနာ်က့အခိၣ်နၢ်ကဆီတလဲဝဲသးတသိး, KNU ခိၣ်နၢ်ကဆီတလဲဝဲသးတသိး, DKBA ခိၣ်နၢ်ကဆီတလဲဝဲသးတသိး, ကီၢ်သူလ့ၤပဒိၣ်တဒူၣ်နာ်က့ကဆီတလဲသးတသိးဝဲန့ၣ်, 2035 န့ၣ် ပမ့ၢ်တသံဘၣ်န့ၣ် ပကထံၣ်ဘၣ်ဝဲတၢ်ဆီတလဲဖဲန့ၣ်, ဒီးလၢတၢ်ဆီတလဲဖဲန့ၣ်အကျါန့ၣ် ဘၣ်သ့ၣ်ပှၤကညီကဒဲကဒဲန့ၣ် အကက့ၤကဲထီၣ်က့ၤတၢ်ထံၣ်တခါဃီသ့မး, လၢကလဲၤဆူထံသဘျ့ကီၢ်သဘျ့န့ၣ်မးနီၤ, အဝဲန့ၣ် မ့တမ့ၢ်ဘၣ်ဟီဒုဒီး ကခးလိာ်သးနာ်က့သ့က့လီၤ. ခိၣ်နၢ်မ့ၢ်ဆီတလဲလီၤန့ၣ် တၢ်ထံၣ်ဆီတလဲလီၤ. တၢ်ထံၣ်ဆီတလဲတၢ်ပာ်သးဆီတလဲလီၤ. အဃိန့ၣ်နီၤ ဘၣ်သ့ၣ်ပှၤကညီကဒဲကဒဲကခးလိာ်သးသ့က့လီၤ. လၢ 2035 န့ၣ်ဝဲန့ၣ် မ့မ့ၢ်လၢပယီၤပှၤကညီခးလိာ်သးဒီးအယိလံမး, ခီမီန့ၣ် အဝဲန့ၣ် ကအိၣ်ဒံးတၢ်တၢ်တယၤလီၤဆိကမိၣ်, အဃိန့ၣ် 2035 န့ၣ် ဘၣ်သ့ၣ်ပကထံၣ်လၢပှၤကညီကဒဲကဒဲကခးလိာ်သး, တမ့ၢ်ခးလိာ်သးယဲသိးလၢသုးခိၣ်အဲၣ်ကွံဒီးသုးက့လွံၢ်ခါအံၤဘၣ်ဝဲန့ၣ်, သုးခိၣ်အဲၣ်ကွံဒီးသုးက့လွံၢ်ခး ပသုးခိၣ်အဲၣ်ကွံယဲသိးလၢကီၢ်သူလ့ၤသုးမုၢ်ဒိၣ်သုးခိၣ်အဲၣ်ကွံခးလိာ်သး ဒီးသုးရ့ၣ်ခံဆံလၢသုးက့လွံၢ်ခါအံၤန့ၣ် အတမ့ၢ်တၢ်ခးလိာ်သး ပတဲမးလၢ တၢ်အ့ၣ်လိာ်သးလီၤ တၢ်ဝဲန့ၣ် တမ့ၢ်တၢ်ခးလိာ်သးဘၣ်. နာ်က့လၢ 2030 န့ၣ် အဝဲန့ၣ် ပကထံၣ်ဘၣ်လၢတမ့ၢ်တၢ်အ့ၣ်လီၤဘၣ် တၢ်ဒုးလိာ်သးလၢ ထံရူၢ်ကီၢ်သဲးတၢ်ထံၣ်တလီၤပလီၢ် ပှၤကညီဝဲကဒဲကဒဲကျါ, အဝဲန့ၣ်ကဘၣ်ထံၣ် အဝဲန့ၣ်ဆိကမိၣ်န့ၣ် ကျဲမ့တမ့ၢ်ညါန့ၣ် ကဘၣ်ကဲထီၣ် 2035 အဂီၢ်န့ၣ်, အဝဲန့ၣ် ဘၣ်သ့ၣ်သ့ၣ်န့ၣ် လၢကီၢ်သူလ့ၤ ဘၣ်ဃးလၢပှၤကဆၢထၢၣ်လၢကီၢ်သူလ့ၤ federal ဒီး ပှၤလၢဆၢထၢၣ်လၢထံသဘျ့ကီၢ်သဘျ့န့ၣ် ကခးလိာ်သးသ့, ကခးလိာ်သးသ့, မ့တမ့ၢ်ဘၣ်အီၤဒ်န့ၣ် KNA န့ၣ်န့ၣ် KNA နာ်က့န့ၣ် ကခးဒီး KNLA လီၤသ့, ဘၣ်လဲၣ် ပမ့ၢ်ကွၢ်လၢခဲခဲန့ၣ် ပှၤကညီသုး ပှၤကညီလီၤဖးကီၢ်ဒူၣ်ဒဲးန့ၣ် မၤအါထီၣ်သုးကီၢ်ဒူၣ်ဒဲးလီၤ. KNA နာ်က့မၤအါထီၣ်သုးမးမးအံၤလီၤ. အခီမီန့ၣ် အလီၢ်လၤဝဲလၢပှၤဒိၣ်ကခးလိာ်သးခါဆူညါန့ၣ်, ဒီးပမ့ၢ်ကွၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် မၤအါထီၣ်သုးနာ်က့ အသုးဒူၣ် မၤတန့ၢ်အါယံၤဘၣ် တၢ်စ့တအိၣ်ဘၣ်, မ့ၢ်လၢမ့မ့ၢ်လၢ ဖုစွ့ဝါဖှဲး DKBA ကျိၣ်ထူဘီဖှဲးန့ၣ်မး ပတဲလၢကညီတၢ်ဘၣ်ဘျုးသုးမုၢ်ဒိၣ်န့ၣ် မၤအါထီၣ်သုးနာ်က့တန့ၢ်အါယံၤဘၣ်, ဒီးပမ့ၢ်ကွၢ်လၢဖုပူၤဘံၣ်တဒူၣ်ဒီး အဝဲ အတလီၤဆီဒီးကီၢ်သူလ့ၤသုးမုၢ်ဒိၣ်ဘၣ်မး, နာ်က့န့ၣ် ခါဆူညါန့ၣ် ပှၤလၢ ဆူညါဒီးနံၣ်တဆံန့ၣ် နံၣ်တဆံတီၢ်ပူၤန့ၣ် တၢ်ဖးယံာ်ညါ နမ့ၢ်ဆိကမိၣ်လၢယံာ်ဒီးဖးယံာ်က့ နမ့ၢ်ဆိကမိၣ်လၢယံာ်ဘၣ်ဒီးကျဲယံာ်လီၤ. နံၣ်တဆံန့ၣ် နံၣ်တဆံတီၢ်ပူၤန့ၣ် ပှၤလၢအကူၣ်သ့ကူၣ်ဘၣ်ဒီးပှၤလၢ အကျိၣ်အစ့အိၣ်သ့ၣ်တဖၣ်ဒီး မၤထီၣ်သုးကန့ၢ်ဒီဒူၣ်ညါ အဃိန့ၣ်ဒီးပှၤလၢပှၤကညီဖိတဲကဒဲခးလိာ်သးန့ၣ် လီၢ်လၤအိၣ်လီၤတံၢ်လံညါ, တဲတပူၤတဲနကခးလိာ်သးလီၤ. လၢခဲခဲ KNU အိၣ်ဆၢလၢတၢ်အိၣ်ဃုာ်အီၣ်ဃုာ် တၢ်အိၣ်ဃုာ်အီၣ်ဃုာ်ဝဲန့ၣ် တမ့ၢ်လၢပှၤတူၢ်လိာ်ဘၣ်. ဆူညါဒီး 70 န့ၣ် ယတဲနၤ ပှၤတတူၢ်လိာ်ဘၣ်ဒီဒူၣ် အဃိန့ၣ် ဆူညါဒီး တၢ်အိၣ်ဃုာ်အီၣ်ဃုာ်ဝဲ ဆူညါ 70 နၤန့ၣ် အကဲထီၣ်သးတသ့ဘၣ်. မ့ၢ်ကွၢ်လၢကီၢ်ပယီၤတၢ်အိၣ်သးဒီးတၢ်ပာ်လီၤတၢ်ဘျၢတၢ်စဲး အကဲထီၣ်သ့ အကလဲၤဒုးလီၤပှီၤဝဲဒၣ် အကလဲၤထီၣ် ကီၢ်ပယီၤတၢ်အိၣ်ဃုာ်အီၣ်ဃုာ်လၢအတဲလီၤဝဲမုၢ်ကွၢ်ယဲသိးလၢအံၤန့ၣ် အကဘၣ်လဲၤထီၣ်န့ၢ်တုၤလၢနေပြည်တော်ပတီၢ်ညါ လဲၤကပျးန့ၢ်သုဖဲလဲၣ် တၢ်ဝဲလၢအမၤဝဲန့ၣ် အကဘၣ်ထီၣ်န့ၢ်တုၤလၢနေပြည်တော် အကထီၣ်ပၢဘၣ်နေပြည်တော်အဂီၢ်န့ၣ် ကဲထီၣ်သးတသ့ဘၣ် 70 န့ၣ်. အဃိန့ၣ်ဒီး နာ်က့အီၤန့ၣ် လၢအကခးလိာ်သးအီၤန့ၣ် ကဲထီၣ်သးသ့, အကခးလိာ်သးကဒဲကဒဲခးလိာ်သးန့ၣ် အမျးကယၤအိၣ်ဖးအါညါ, မ့ၢ်လဲၣ် ဝဲလဲၣ် ခိၣ်နၢ်လၢထီၣ်က့ၤလၢခံတဒူၣ်န့ၣ် မ့ၢ်တၢ်နၢ်ပၢၢ်လိာ်သးမ့ၢ်တအိၣ်ဘၣ်, တၢ်ဝံသးစူၤဒိသးမ့ၢ်တအိၣ်ဘၣ်အီၤဒ်န့ၣ် အဝဲန့ၣ် ကခးလိာ်သးန့ၣ် လီၢ်လၤဖျါတၢ်တၢ်လီၤ. ခဲအံၤတဟါညါဒ်ကတဲန့ၢ်သုပှဲၤလီၤ ဘၣ်ဃးလၢထံဂ့ၢ်ကီၢ်ဂ့ၢ်ကီၢ်ပယီၤတၢ်ဂ့ၢ်တၢ်ကျိၤဒ် မ့ၢ်ဧါနီၤ မ့မ့ၢ်လၢကီၢ်အမဲရကၤဒီး ဆဲးလဲၤကိးယ့ၢ်လီၤ. အမဲရကၤဒီးခဲလဲၤကလဲၤဒုး Ecuador ဖဲန့ၣ် ကလဲၤဒုး Cuba ဖဲန့ၣ် ကခးတၢ်ဝးဝးလီၤ. ခဲခဲန့ၣ် အမဲရကၤန့ၣ် ထုးထီၣ်တၢ်သိၣ်တၢ်သီလၢ ပှၤတဂၤဂ့ၤတဂၤလၢ တဘျီလၢ်လၢ်လၢတၢ်မ့ၢ်လိၣ်ဘၣ်သုးန့ၣ် တၢ်မ့ၢ်ကိးန့ၣ် ကဘၣ်လဲၤမး ခဲန့ၣ် အမဲရကၤန့ၣ် တၢ်သိၣ်တၢ်သီဟးထီၣ် ဘၣ်လၢမဟါကီၢ် လၢမဟါကီၢ်တလါလံမးနီၤ လၢ Congress ပူၤန့ၣ် အဝဲ တၢ်သိၣ်တၢ်သီဟးထီၣ်လံမး ခီမီလၢကီၢ်အမဲရကၤန့ၣ် ပှၤတဂၤဂ့ၤတဂၤဂ့ၤ တဘျီလၢ်လၢ်လၢ ပှၤမ့ၢ်လိၣ်ဘၣ်လၢသုးန့ၣ် ကဘၣ်လဲၤလီၤန့ၣ် အဝဲန့ၣ် တၢ်သိၣ်တၢ်သီဝဲန့ၣ်ဟးထီၣ်လံ. အခီမီန့ၣ် စုဖုခီၣ်ဒုးခိၣ်လ့ၤနၢ်ကျးကျၢၤဘၣ် ခီမီန့ၣ် တၢ်မ့ၢ်လိၣ်ဘၣ်နၤလၢနဘၣ်လဲၤန့ၣ် နဘၣ်လဲၤလီၤမး အထုးထီၣ်ဝဲတၢ်သိၣ်တၢ်သီအိၣ်န့ၣ်မး ခီမီအဃိန့ၣ် ခါဆူညါအံၤ ဆိကမိၣ်အိၣ်ချၢ တၢ်မုာ်တၢ်ခုၣ် ဒ်နကထံၣ်ဘၣ်လၢစှၤ ကထံၣ်ဘၣ်လၢတၢ်ဒုးတၢ်ယၤတၢ်မၤသံမၤဝီတၢ်အ့ၣ်လိာ်ဝါလိာ်လီၤမးနီၤ. ခဲ တဟါညါဒ်တဲန့ၢ်သုပှဲၤလီၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲကိးဂၤဒဲး ဝၤဒိတၢ်ဒီဖိမးနီၤ.